ဆိတုၤလဲၤက့ၤယၤ ကစၢ်ဧၢ, ယအဲၣ်ဒိးလီၤဂာ်ဒီးနၤအါထီၣ်, ယတအဲၣ်ဒိးမူဒါအိၣ်မူလီၤလံ ယအဲၣ်က့ၤဘုဃီယသးဆူနအိၣ်, လီၤဖျါထီၣ်နသးဒီးယၤ, ယအဲၣ်ဒိးထံၣ်နၤမ့ၢ်ခရံာ်လၢကတိၤ တဲဒၣ်နၤတဂၤနမၤပှဲၤယၤသ့, တဲဒၣ်နၤတဂၤမ့ၢ်ပှၤလၢယအဲၣ်, ယဟ့ၣ်နၤလၢယသး, ယဟ့ၣ်ယတၢ်အိၣ်မူ ဟ့ၣ်လီၤက့ၤယတၢ်အိၣ်ဒီးယၤ, ယကဘၣ်ထီၣ်နၤ, ယကဘၣ်ထီၣ်နၤ, ယကစၢ်သးဘိ, ယဟ့ၣ်နၤလၢယသး, ယဟ့ၣ်ယတၢ်အိၣ်မူ, ယဟ့ၣ်လီၤက့ၤယတၢ်အိၣ်ဒီးယၤ, မ့တမ့ၢ်လၢနၤ, မ့တမ့ၢ်လၢနၤ, စးအိၣ်မူယဲတသ့. ဆိတုၤလဲၤက့ၤယၤ ကစၢ်ဧၢ, ယအဲၣ်ဒိးလီၤဂာ်ဒီးနၤအါထီၣ်, ယတအဲၣ်ဒိးမူဒါအိၣ်မူလီၤလံ ယအဲၣ်သုဘုဃီယသးဆူနအိၣ်, လီၤဖျါထီၣ်နသးဒီးယၤ, ယအဲၣ်ဒိးထံၣ်နၤမ့ၢ်ခရံာ်လၢကတိၤ တဲဒၣ်နၤတဂၤနမၤစၢၤယၤသ့, တဲဒၣ်နၤတဂၤမ့ၢ်ပှၤလၢယအဲၣ်, ယဟ့ၣ်နၤလၢယသး, ယဟ့ၣ်ယတၢ်အိၣ်မူ, ယဟ့ၣ်လီၤက့ၤယတၢ်အိၣ်ဒီးယၤ, မ့တမ့ၢ်လၢနၤ, မ့တမ့ၢ်လၢနၤ, စးအိၣ်မူယဲတသ့, မ့တမ့ၢ်လၢနၤ, မ့တမ့ၢ်လၢနၤ, စးအိၣ်မူယဲတသ့. တၢ်ဘျုးယ့ၣ်ၡူး လၢနအဲၣ်ယၤ, စီဆှံဧၢ, မၤပှဲၤယသး, ဒ်စံးကတိၤယၤတၢ်ဘၣ်နသး, အိၣ်ထီၣ်ယမဲာ်, ဒုးထံၣ်ယၤနတၢ်အဲၣ်, အိၣ်ထီၣ်ယသး, ဒုးထံၣ်ယၤတၢ်လီၤလး, တၢ်ဆူးတၢ်ဆါလီၤမး, ဖဲယဃ့ထုကဖၣ်, ဆူယအဲၣ်နၤလၢယသးဧၢ, ယ့ၣ်ၡူး ယအဲၣ်နၤလၢယသး. လိၣ်ဘၣ်နၤ လိၣ်ဘၣ်နၤ ယသးတမ့ၢ်ဒံးဘၣ်, တဘျဲယသးဒံးဘၣ်, ယလိၣ်ဘၣ်နၤ ထိ လိၣ်ဘၣ်နၤ ထိ လိၣ်ဘၣ်နၤ ထိ ယသးတမံဒံးဘၣ်, တဘျဲယသးဒံးဘၣ်, ယလိၣ်ဘၣ်နၤ ထိ သးစီဆှံဧၢ, သးစီဆှံဧၢ, ဖဲမၤပှဲၤနသး လၢတၢ်လိၣ်ဖဲအံၤ, လိၣ်ဘၣ်နၤ ထိ လိၣ်ဘၣ်နၤ ထိ ယသးတမံဒံးဘၣ်, တဘျဲယသးဒံးဘၣ်, ယလိၣ်ဘၣ်နၤ ထိ ယ့ၣ်ၡူးကစၢ်. ကဲ တဟါညါန့ၣ် ပကမၤလိသကိးလံာ်စီဆှံ, ပကတဲသကိးလံာ်စီဆှံ. တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်အတၢ်ဟ့ၣ်တပၤတဖၣ်နီၤ, အဝဲတၢ်ဂ့ၢ်ခိၣ်တီန့ၣ် တၢ်ဘျုးတၢ်ဖှိၣ်အတၢ်ဟ့ၣ်တဖၣ်နီၤ, ပထံၣ်ဘၣ်လၢ လံာ်ရိမ့ၤဆၢဒိၣ် 12 န့ၣ် အဆၢဖိ 3 န့ၣ်, အဂ့ၢ်ဒ်အံၤ, မ့ၢ်တၢ်ဘျုးတၢ်ဖှိၣ်လၢတၢ်ဟ့ၣ်လီၤသတးဒီး ယစံးဘၣ်ကယဲၢ်ပှၤလၢသုကျါ ကိးဂၤဒဲး လၢအသုတပာ်သးထီန့ၢ်အဂ့ၤပာ်ဝဲတဂ့ၤ. မ့မ့ၢ်ဒ်ယွၤဟ့ၣ်နီၤတၢ်နၤ လၢပှၤတဂၤဒီးတဂၤအသိးန့ၣ် ပာ်သုသးဖဲအဘၣ်အဘၣ်တက့ၢ်. အဃိန့ၣ် တၢ်ဟ့ၣ်န့ၣ် ကစၢ်ယွၤဟ့ၣ်နၤတၢ်ဝံသးစူၤထဲလဲၣ်န့ၣ် တဘျီတခီၣ်ပဘၣ်ဝံသးစူၤတၢ်လၢအတလၢထိၣ်ကွဲးနီၣ်အိၣ်က့ၤ, အတလၢ အဃိန့ၣ် တၢ်မ့ၢ်ဟ့ၣ်နၤဖဲ နဘၣ်ဝံ ကစၢ်ယွၤမ့ၢ်ဟ့ၣ်နၤဖဲတၢ်ဝံသးစူၤ အတဟ့ၣ်နၤအလီၢ်န့ၣ် နဘၣ်ဝံသးစူၤလီၤနီၤ. တၢ်ဝံသးစူၤ ကစၢ်ယွၤဟ့ၣ်နၤဝဲဆံးအါလဲၣ်, အဃိန့ၣ် ကစၢ်ယွၤကလုၢ်ကထါတဲဝဲ အဂ့ၢ်ဒ်အံၤ, တၢ်ဘျုးတၢ်ဖှိၣ်လၢတၢ်ဟ့ၣ်လီၤသတးဒီး ယစံးဘၣ်ကယဲၢ်ပှၤလၢသုကျါကိးဂၤဒဲး လၢအသုတပာ်သးထီန့ၢ် အဂ့ၤပာ်ဝဲတဂ့ၤ, မ့မ့ၢ်ယွၤဟ့ၣ်နီၤတၢ်နာ်, မ့မ့ၢ်ယွၤဟ့ၣ်နီၤတၢ်နာ်လၢပှၤတဂၤဒီးတဂၤအသိးန့ၣ် ပာ်သုသးဖဲအဘၣ်ဘၣ်တက့ၢ်. အၤမ့ၣ်. ဟၤလ့လူယၤ. အဝဲန့ၣ် ပကဘၣ်ပာ် တဘျီတခီၣ်န့ၣ် ပဝံသးစူၤတၢ်န့ၣ် တုၤလၢပဝံသးစူၤတၢ်အါတလၢန့ၣ် အတဂ့ၤတက့ၢ်ဘၣ်နီၤ. ပဝံသးစူၤ ပယူးယီၣ်ပာ်ကဲတၢ် အါတလၢဂ့ၤ ကစၢ်ယွၤတအဲၣ်ဘၣ် ဖဲတၢ်ဟ့ၣ်နၤအသိးလီၤ. ပထံၣ်ဘၣ်လၢလံာ်ရိမ့ၤအဆၢဒိၣ် 1 ဆၢဖိ 5, လံာ်ရိမ့ၤ ဆၢဒိၣ် 1 ဆၢဖိ 5, ပကကွၢ်လၢရိမ့ၤဆၢဒိၣ် 1 န့ၣ် ဆၢဖိ 5 န့ၣ် တဲဝဲဒ်လဲၣ်နီၤ, လၢပဒိးန့ၢ်တၢ်ဘျုးတၢ်ဖှိၣ်ဒီး တၢ်မၢဖိအလီၢ် လၢအီၤလၢပှၤကလုာ်တဖၣ်ခဲလၢာ် ကစူၢ်တၢ်ဘၣ်ဃးဒီးတၢ်နာ်တမံၤဃီအဃိလီၤ. အဃိတဲဝဲ, ဒီးမ့မ့ၢ်လၢအဆၢဖိ 16 န့ၣ် တဲဝဲဒၣ် 16 န့ၣ် တဲဝဲဒ်လဲၣ်န့ၣ်, အဂ့ၢ်ဒ်အံၤ, ပတမဲာ်ဆှးဘၣ်လၢခရံာ်အတၢ်သးခုကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိကမီၤလၢအအုၣ်က့ၤခီၣ်က့ၤ ကယဲၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်တဲဝဲ, ပှၤယူဒၤဖိလၢအစိမ့ၢ်ပှၤဟ့းလ့ၣ်ဖိစ့ၢ်ကီးလီၤ. ဒီးပထံၣ်ဘၣ်ဒီးလၢ 1 ကရံၣ်သူး ဆၢဒိၣ် 7 ဆၢဖိ 17 န့ၣ် တဲဝဲဒ်လဲၣ်. 1 ကရံၣ်သူး ဆၢဒိၣ် 7 ဆၢဖိ 17 န့ၣ် တဲဝဲဒ်အံၤ, ဘၣ်ဆၣ်ဒီးဒ်ယွၤဟ့ၣ်နီၤဖး တဂၤအတၢ်တဂၤအတၢ်အသိး, ဒီးဒ်ကစၢ်ကိးလံပှၤတဂၤဒီးတဂၤအသိးန့ၣ် မ်အလဲၤတၢ်ဒ်န့ၣ်အသိးတက့ၢ်. ဒီးယမၤလိာ်တၢ်ဒ်န့ၣ်အသိး လၢတၢ်အိၣ်ဖှိၣ်တဖၣ်ခဲလၢာ်အပူၤလီၤ. အဃိန့ၣ် ပမ့ၢ်ကစၢ်ယွၤကလုၢ်ကထါတဆၢဝဲတဲဝဲနီၤ, ဘၣ်ဆၣ်ဒီးဒ်ယွၤဟ့ၣ်နီၤဖးတၢ်တဂၤအတၢ်တဂၤအသိးတဲဝဲ. အဃိန့ၣ် ကစၢ်ယွၤဟ့ၣ်ပှၤတၢ်ဟ့ၣ်န့ၣ် တဂၤတဂၤတဒ်သိးဘၣ်. တၢ်ဘူၣ်ထီၣ်ဘါတၢ် ကစၢ်ယွၤဟ့ၣ်နၤဒ်လဲၣ်. အဃိန့ၣ် ပထံၣ်ဘၣ်အါစုအါဘျီ ပဘၣ်လဲၤ ပဘၣ်မၤဒ်ပမိၢ်ပၢ်ဖံဖုဘါထီၣ်ယွၤအသိး, ကစၢ်ယွၤဃုထၢပှၤကညီဒ်အတၢ်ဘၣ်ဝဲသးအသိး, ဒ်သိးအဲၣ်ဒိးပိာ်သွံဝဲအသိး, ဒ်သိးကစၢ်ယွၤတၢ်ဘၣ်သးအသိးန့ၣ် လံာ်စီဆှံတဆၢ, ဘၣ်ဆၣ်ဒီးဒ်ယွၤဟ့ၣ်နီၤဖးတဂၤတၢ် တဂၤအတၢ်တဂၤအတၢ်အသိး, ဒီးဒ်ကစၢ်ကိးလံပှၤတဂၤဒီးတဂၤအသိးန့ၣ်, မ်အလဲၤတၢ်ဒ်န့ၣ်အသိးတက့ၢ်. ပဘၣ်လဲၤတၢ်ဒ်ကစၢ်ယွၤကိးပှၤအသိးလီၤ. ဒ်ကစၢ်ယွၤဟ့ၣ်လီၤပှၤတၢ်ဟ့ၣ်အသိးလီၤ. အဃိန့ၣ် နတၢ်ဟ့ၣ်ဒ်န့ၣ် ကစၢ်ယွၤမၢလီၤနၤဒ်န့ၣ် နမ့ၢ်လဲၤမၤဒ်နဖံနဖုဘါထီၣ်ယွၤအ style န့ၣ် အဝဲန့ၣ်ကမၣ်လီၤ. ကစၢ်ယွၤမ့ၢ်ဟ့ၣ်နၤလၢဝံတၢ်ဟ့ၣ်ဒီး မၤလၢဝံတၢ်ဟ့ၣ်, ကစၢ်ယွၤမ့ၢ်ဟ့ၣ်နၤလၢပှၤစံၣ်တဲၤတဲလီၤတၢ်ဟ့ၣ်ဒီး ဝံတၢ်ဟ့ၣ်န့ၣ် တဒ်သိးဒီးတၢ်အိၣ်ဖှိၣ်သရၣ်ဘၣ်. ဝံတၢ်ဟ့ၣ်န့ၣ် ဒ်ဝံတၢ်ဟ့ၣ်အသိး, မ့မ့ၢ်ပှၤကွၢ်တၢ်န့ၣ် ဒ်ကွၢ်တၢ်အသိး, မ့မ့ၢ်ပှၤတၢ်မၢဖိဒ်ပှၤတၢ်မၢဖိအသိး. အဃိန့ၣ် နကဘူၣ်ထီၣ်ဘါထီၣ် နကလဲၤ style ဒ်တၢ်ဟ့ၣ်နၤဒ်လဲၣ်န့ၣ် နကဘၣ်လဲၤဒ်ဝံတၢ်ဟ့ၣ်န့ၣ် မ့မ့ၢ်ကဲဝံ. အဃိန့ၣ် အါစုအါဘျီပဝဲဒၣ် ပဘါထီၣ်ယွၤန့ၣ် ပကဘၣ်လဲၤဒ်မိၢ်ပၢ်ဖံဖုပာ်လီၤဝဲလီၤ, ပကဘၣ်လဲၤညါလီၤ, ပကဘၣ်မၤညါလီၤန့ၣ်, အဝဲန့ၣ်ပကဲဝဲဒၣ် ပထီဒါကစၢ်ယွၤကလုၢ်ကထါ. ကစၢ်ယွၤကလုၢ်ကထါတတဲဝဲဒ်အံၤဒီး မ်အလဲၤတၢ်ဒ်န့ၣ်အသိးတက့ၢ်. ဒီးယမၤလိာ်တၢ်ဒ်န့ၣ်အသိးလၢတၢ်အိၣ်ဖှိၣ်ခဲလၢာ်အပူၤလီၤ. အဃိန့ၣ် ကစၢ်ယွၤမ့ၢ်ဟ့ၣ်နၤလၢ healing deliverer န့ၣ် နဘၣ်လဲၤတၢ်ဒ် healing deliverer လီၤ. အၤမ့ၣ်. ကစၢ်ယွၤဟ့ၣ်ပှၤကညီတဂၤတဂၤဒ်သိးဘၣ်, န copy လီၤသးတသ့ဘၣ်. ကစၢ်ယွၤဟ့ၣ်တဂၤတဂၤတၢ်ဒ်လဲၣ်န့ၣ် ပကဘၣ်သ့ၣ်ညါ. အဃိန့ၣ် အါစုအါဘျီန့ၣ် ပဘၣ်ထံးလၢတၢ်ဂ့ၢ်သ့ၣ်တဖၣ်အဃိမးနီၤ. အဃိန့ၣ် ပှၤတနီၤနီၤတုၤမ့ၢ်တၢ်ဟ့ၣ်တဒ်သိးဘၣ်လီၤ တူၢ်လိာ်လိာ်သးတသ့ဘၣ်. အဝဲပှၤတဂၤန့ၣ် အမၤတၢ်တကျိၤတဘၣ်ကျိၤဘၣ်ကျဲဘၣ်. အတဒ်သိးပတၢ်ကရၢကရိဘၣ်, အတဒ်သိးပတၢ်ဟူးတၢ်ဂဲၤဘၣ်အဃိန့ၣ်, တလဲၤတၢ်ဒ်တၢ်ကရၢကရိပာ်လီၤဝဲအသိး ဒ်အလဲၤတၢ်အသိးဒ်န့ၣ်, ဒ်သိးပဟဲလီၤစၢၤဝဲဒၣ်လၢ အဝဲမ့ၢ် ဘျၢထံခရံာ်ဖိ style ယၤ ကဘၣ်လဲၤတၢ်ဒ် တမ့ၢ်ဘၣ် လံာ်စီဆှံတတဲဝဲဒ်န့ၣ်ဘၣ်. အဃိန့ၣ် ယဟဲလီၤစၢၤလၢဘျၢထံခရံာ်ဖိဝဲ ယတဟူးဂဲၤဒီးဘျၢထံခရံာ်ဖိဘၣ်မနုၤလီၤ. ကစၢ်ယွၤဟ့ၣ်ယၤတၢ်ဟ့ၣ် ကစၢ်ယွၤပိာ်သွဲယၤ တဒ်သိးန့ၣ်န့ၣ် တဒ်သိး အဝဲ ပမိၢ်ပၢ်ဖံဖုအသိး style န့ၣ်န့ၣ် ပဖုသ့ၣ်မၤကစၢ်ယွၤတၢ်မၤန့ၣ် အဝဲသ့ၣ်လဲၤတၢ်လၢတၢ်ရဲၣ်လီၤကျဲၤလီၤယိယိဖိ, ဒီးဘူၣ်ထီၣ်ဘါထီၣ်ယွၤယိယိဖိ, လဲၤဝဲယိယိဖိဒီးထံၣ်ဝဲယိယိဖိန့ၣ် ဝဲကစၢ်ယွၤဃုထၢထီၣ်ပှၤလၢ တၢ်မၢဖိဝံတၢ်ဟ့ၣ်ပဒိးန့ၢ်ဘၣ်, တၢ်မၢဖိတၢ်ဟ့ၣ်ပဒိးန့ၢ်ဘၣ်, four five ministry န့ၣ်ပဒိးန့ၢ်ဘၣ်. အဃိန့ၣ် ပလဲၤဝဲဒ်သိးကစၢ်ယွၤဃုထၢဝဲဒီး ပလဲၤဝဲဒ်သိးပတၢ်ဟ့ၣ်အသိးန့ၣ်, အဃိန့ၣ် နမ့ၢ်လဲၤတၢ်ဟ့ၣ်မ့ၢ်တဒ်သိးဘၣ် ပှၤသ့ၣ်တဖၣ်တတူၢ်လိာ်လိာ်သးဘၣ်, တထံၣ်အတၢ်သးလီၤပလိာ်ဘၣ်, တဲလၢပဟးမၤတၢ်လၢဘီၣ်ချၢ, ပှၤတဲဝဲအိၣ်လီၤ ပဟးမၤတၢ်လၢဘီၣ်ချၢတဲဝဲ, no လဲၤတၢ်ဒ်န့ၣ်အသိးတက့ၢ်. ဒီးယမၤလိာ်တၢ်ဒ်န့ၣ်အသိးလၢတၢ်အိၣ်ဖှိၣ်ခဲလၢာ်အပူၤလီၤ. ဒီပုၢ်ဝဲၢ်, အဃိန့ၣ် ပသံးအ့းဖ့းစူး, အ့းဖ့းစူးဆၢဒိၣ် 4 န့ၣ် တဲဝဲဒ်လဲၣ်နီၤ, အ့းဖ့းစူးဆၢဒိၣ် 4 ဆၢဖိ 7 န့ၣ်, ပကကွၢ်အ့းဖ့းစူးဆၢဒိၣ် 4 ဆၢဖိ 7 န့ၣ်, ဘၣ်ဆၣ်ဒီးဒ်ခရံာ်အတၢ်ဃီၣ်ဟ့ၣ်တၢ်အသိးန့ၣ် တၢ်ဟ့ၣ်ပဝဲဒၣ်ကိးဂၤဒဲးလၢတၢ်ဘျုးတၢ်ဖှိၣ်လီၤ. အဃိန့ၣ် တၢ်ဟ့ၣ်ပဝဲဒၣ်လၢတၢ်ဘျုးတၢ်ဖှိၣ်လီၤ. အဃိန့ၣ် တၢ်ဟ့ၣ်န့ၣ်တဒ်သိးဘၣ်. ပမ့ၢ်ဘၣ်ကွၢ်အဂ့ၢ်ဒ်အံၤ, ပနီၢ်ခိတဲဝဲ, ဒ်ပနီၢ်ခိတဂၤအံၤ အဂီၢ်အိၣ်အါမံၤတဲဝဲ, ဒီးအဂီၤခဲလၢာ် တမၤဘၣ်တၢ်တမံၤဃီဘၣ်အသိးန့ၣ် ပဝဲဒၣ်အါဂၤအံၤ, အဃိန့ၣ် ပနီၢ်ခိတဂၤကွၢ်လီၤဝဲလၢကစၢ်ယွၤကလုၢ်ကထါ ပနီၢ်ခိတဂၤန့ၣ် အတမၤတၢ်ဒ်သိးဘၣ်. တၢ်အိၣ်ဖှိၣ်ဒၣ်လဲာ်န့ၣ် တဘၣ်မၤတၢ်ဒ်သိးသိးဘၣ်. ဘၣ်မနုၤလဲၣ် တၢ်ဟ့ၣ်ပနီၣ်လၢနၢ်လီၢ်, လၢမဲာ်ချံလီၢ်, လၢကိာ်ပူၤအလီၢ်, လၢစုလီၢ်, လၢခီၣ်အလီၢ်, လၢနါဒ့လီၢ်, လၢကိာ်ပူၤအလီၢ်, လၢခိၣ်အလီၢ်, အဃိန့ၣ် တၢ်ဟ့ၣ်သ့ၣ်တဖၣ်မ်ပကနၢ်ပၢၢ်ဒီပုၢ်ဝဲၢ်သ့ၣ်လၢတနံၤညါအံၤန့ၣ်, အဂ့ၢ်ဒ်အံၤ ပနီၢ်ခိတဂၤအံၤ အဂီၤအိၣ်အါမံၤ, ခရံာ်အက့ၢ်အဂီၤဂ့ၢ် အတၢ်ဟ့ၣ်အိၣ်အါမံၤလီၤ. တၢ်ဟ့ၣ်အိၣ်ဝဲဒၣ် preaching, teaching, healing, deliver, prophesy တၢ်သ့ၣ်တဖၣ်န့ၣ် ပမၤပဘူၣ်ထီၣ်ဘါထီၣ်တၢ်ဒ်အတလဲၤဒ်သိး, ဘၣ်မနုၤလဲၣ် ပှၤလၢ တလဲၤဒ် အ program တဒ်သိးသိးဘၣ်, တဒ်သိးလိာ်သးဘၣ်. ပဘူၣ်ထီၣ်ဘၣ်ဆၣ်သနာ်က့ တၢ်ဟ့ၣ်ခဲလၢာ်န့ၣ် မ့ၢ်ဒၣ်တၢ်ဘျုးတၢ်ဖှိၣ်လီၤ. တၢ်ဟ့ၣ်ခဲလၢာ်မ့ၢ်အိၣ်အါမံၤဘၣ်ဆၣ်န့ၣ်မ့ၢ် ပဝဲဒၣ်အါဂၤအံၤ ပမ့ၢ်နီၢ်တဂၤဃီလၢခရံာ်အပူၤ, ဒီးပမ့ၢ်ပဂီၤသကိးပဂီၤဒ်န့ၣ်အသိးလီၤ တဲဝဲ. ဒ်တၢ်ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤတဂၤ ပှၤ တၢ်ဘျုးတၢ်ဖှိၣ်လၢပှၤအသိးန့ၣ် ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤတဲဝဲ. တမ့ၢ်တၢ်ဟ့ၣ်လီၤဆီတဂၤတမံၤ, တၢ်ဟ့ၣ်တဒ်သိးဘၣ် ဒီပုၢ်ဝဲၢ်, တဂၤတမံၤလီၤ. မ့မ့ၢ်ဝံအတၢ်ဒီး ဒ်တၢ်နာ်အိၣ်ဝဲအသိးန့ၣ် မ်အမၤဝံတၢ်တက့ၢ်. အဃိန့ၣ် မ့မ့ၢ်ဝံတၢ်န့ၣ် ပကဘၣ်မၤဒ်တၢ်ဝံတၢ်ဟ့ၣ် မ့မ့ၢ်တၢ်အခ့အပှၤတၢ်ဒီး မ်မၤတၢ်ခ့တၢ်ပှၤတၢ်တက့ၢ် တဲဝဲ. မ့မ့ၢ်တၢ်ခ့တၢ်ပှၤ တၢ်ခ့ပှၤတၢ်မၤန့ၣ်ဒ် မ့မ့ၢ်ပှၤသိၣ်က့ၤသီက့ၤတၢ်ဒီး မ်သိၣ်က့ၤသီက့ၤတၢ်တက့ၢ်. အဃိန့ၣ် တဘျီတခီၣ်ကစၢ်ယွၤဟ့ၣ်ပှၤ အဃိန့ၣ် ကစၢ်ယွၤဟ့ၣ်ယၤလၢတၢ်သိၣ်တၢ်သီန့ၣ် ယဘၣ်သိၣ်တၢ်လဲၤလိာ်အံၤလီၤ. ယတဲကစၢ်ယွၤကလုၢ်ကထါအါတလၢ သိၣ်တၢ်အါတလၢန့ၣ် ဘၣ်ဒီးပှၤကွၢ်တမုာ်လၢၤဘၣ်နီၤ. အဃိန့ၣ် တၢ်ဝဲနတူၢ်လိာ်တသ့ဘၣ်, ယတဲဆကါမး နတူၢ်လိာ်မ့ၢ်တသ့ဘၣ် မုၢ်ကတနံၤန့ၣ် ကစၢ်ယွၤကဃီၣ်နၤ, ကစၢ်ယွၤကကျဲၤပှၤ, ကစၢ်ယွၤမ့ၢ်ကျဲၤပှၤန့ၣ် တၢ်သးကညီၤတအိၣ်လၢၤဘၣ်. နမ့ၢ်သံန့ၣ် ကစၢ်ယွၤ ကစၢ်ယ့ၣ်ၡူးခရံာ်မ့ၢ်တဲလၢ no န့ၣ် အဝဲန့ၣ် ပကဘၣ်က့ၤကိးပသူလၢနိၣ်မ့ၣ်အူပူၤလီၤ. ယဲ ကစၢ်ယွၤပျၢ်လီၤအခ့အပှၤန့ၣ် ကစၢ်ယွၤမၢလၢ အတၢ်လံာ်စီဆှံတဲ မ့မ့ၢ်တၢ်ခ့ပှၤတၢ်န့ၣ် ကမၤတၢ်ခ့ပှၤတၢ်, မ့မ့ၢ်ပှၤလၢအသိၣ်က့ၤသီက့ၤတၢ်ဒီး မ်သိၣ်က့ၤသီက့ၤတၢ်တက့ၢ်. အဃိန့ၣ် ကစၢ်ယွၤဟ့ၣ်ပှၤ ကစၢ်ယွၤထံၣ်ဝဲလၢ ပဘၣ်သိၣ်အလီၢ်အိၣ်အဃိန့ၣ် ပဝဲတနီၤပမၤကစၢ်ယွၤတၢ်မၤ ပအိၣ်မံခ့မံစိၤမံတပ့ၤ, ဒီးပတလဲၤတၢ်လၢသးပူၤယီၤယီၤဘၣ်, ပတမၤကစၢ်ယွၤတၢ်မၤ ပမၤငွေမသေဒိၣ်မကၠိ ပမၤဖဲပတၢ်ဘၣ်သးအဃိန့ၣ် ကစၢ်ယွၤအဘီအမုၢ်န့ၣ် ကစၢ်ယွၤအလၤကပီၤတဖျါထီၣ်ဘၣ်. အဃိန့ၣ် တဘၣ်ဆိကမိၣ်တဂ့ၤ. တၢ်သ့ၣ်တဖၣ် မ့မ့ၢ်ပှၤလၢအသဆၣ်ထီၣ်ပှၤခံဒီး မ်သဆၣ်ထီၣ်ပှၤခံတက့ၢ်. နမ့မ့ၢ်ပှၤလၢအသဆၣ်ထီၣ်ပှၤခံန့ၣ် သဆၣ်ထီၣ်ဟီ. အမ့ၢ် မ့မ့ၢ်ပှၤလၢအဟ့ၣ်နီၤတၢ်ဒီး မ်ဟ့ၣ်နီၤတၢ်တက့ၢ်. ဟ့ၣ်နီၤ, မ့မ့ၢ်ပှၤလၢအဟ့ၣ်နီၤတၢ် မ်ဟ့ၣ်နီၤတၢ်တက့ၢ်. မ့မ့ၢ်ပှၤလၢအဟ့ၣ်နီၤတၢ်ဒီး မ်အဟ့ၣ်နီၤတၢ်တက့ၢ်. မ့မ့ၢ်ပှၤလၢအကွၢ်တၢ်ဒီး မ်ကွၢ်တၢ်သပှၢ်ပှၢ်တက့ၢ်. နမ့မ့ၢ်ပှၤလၢအကွၢ်ယွၤတၢ်အိၣ်ဖှိၣ်န့ၣ် ကွၢ်သပှၢ်တပှၢ်, နကွၢ်သပှၢ်တပှၢ်, နသိၣ်လီၤမၢ်, နသိၣ်လီၤမၢ်နတဃုဘၣ်, နတခဲဘၣ်, နတကွၢ်တၢ်သပှၢ်တပှၢ်အဃိန့ၣ် သိၣ်လီၤမၢ်. မ့မ့ၢ်ပှၤလၢအသးကညီၤတၢ်ဒီး မ်သးကညီၤတၢ်လၢတၢ်သူၣ်ခုသးခုတက့ၢ်. အဃိန့ၣ် တၢ်သ့ၣ်တဖၣ်အံၤ ဘၣ်မနုၤဃိလၢကစၢ်ယွၤမၢလီၤဝဲ တဲဝဲတၢ်ဟ့ၣ်တၢ်ဘျုးတၢ်ဖှိၣ် အခိၣ်တီန့ၣ် တၢ်ဘျုးတၢ်ဖှိၣ်အတၢ်ဟ့ၣ်တဖၣ်. အဃိန့ၣ် တၢ်ဟ့ၣ်သ့ၣ်တဖၣ်တဒ်သိးဘၣ်ဆၣ်သနာ်က့န့ၣ် အကဲဝဲဒၣ်တခါဃီလီၤ. အၤမ့ၣ်. အဃိန့ၣ် အါစုအါဘျီ ပဝဲဒၣ်သ့ၣ်တဖၣ် တၢ်ဘျုးတၢ်ဖှိၣ် ပတသ့ၣ်ညါဘၣ်. လၢတၢ်ဂ့ၢ်ဃိ ပတသ့ၣ်ညါဘၣ်အဃိန့ၣ် တၢ်ဟ့ၣ်လၢကစၢ်ယွၤဟ့ၣ်လီၤပှၤန့ၣ် မ်ပကမၤလၢထီၣ်ပှဲၤထီၣ် ကစၢ်ယွၤတၢ်ဘၣ်သး. အၤမ့ၣ်. အဃိန့ၣ် တၢ်ဟ့ၣ်ဒ်နနီၢ်တဂၤမး တဒ်သိးလိာ်သး, နစုနခီၣ်န့ၣ် အဒ်သိးလီၤ, တဒ်သိးဘၣ်. အၤမ့ၣ်. အဃိန့ၣ် တၢ်ဖံးတၢ်မၤဂ့ၢ် ကအိၣ်ဝဲဒၣ်အကျိၤအကွာ်ဒီဒူၣ်လီၤ. လၢဝံတၢ်ဒီးပကမၤဝံတၢ်လီၤ. အါစုအါဘျီ တၢ်ဟ့ၣ်သ့ၣ်တဖၣ်ပကြၢးသ့ၣ်ညါ လၢတၢ်အိၣ်ဖှိၣ်ပူၤန့ၣ် တၢ်မ့ၢ်ဟ့ၣ်နၤလၢဝံဒီး မ်နက prophesy, မ်နကမၤဝံတၢ်မၤ, မ့မ့ၢ်ပှၤကွၢ်တၢ်ဒီး မ်နကကွၢ်တၢ်, မ့မ့ၢ်ပှၤတၢ်မၢဖိဒီး ကမၤတၢ်မၢဖိအတၢ်မၤ. အဃိန့ၣ် ပတၢ်ဟ့ၣ်န့ၣ် ပကဘၣ်သ့ၣ်ညါလီၤပသး. ပဝဲပတၢ်ဟ့ၣ် ပမ့ၢ်တသ့ၣ်ညါလီၤပလီၢ်ဘၣ်န့ၣ် ပတၢ်ကိးန့ၣ် ပတတုၤထီၣ်လၢပဖီတၢၣ်ဘၣ်. အၤမ့ၣ်. အဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်သ့ၣ်ညါတၢ်ဖံးတၢ်မၤ, ဘၣ်ဆၣ်သနာ်က့ ခဲလၢာ်ခဲဆ့န့ၣ် အကတၢၢ်န့ၣ်မ့ၢ်ဒၣ်ခရံာ်အက့ၢ်အဂီၤနီတဂၤဃီလီၤ. တၢ်မၤမ့ၢ်တဒ်သိး, တၢ်ကရၢကရိမ့ၢ်တဒ်သိး, တၢ်ခဲ တၢ်မ့ၢ်တဒ်သိးဘၣ်ဆၣ်သနာ်က့န့ၣ် ပမ့မ့ၢ်ပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ် yes ခဲလၢာ်ပမၤသကိးတၢ်သ့လီၤ. အၤမ့ၣ်. အဝဲန့ၣ်ခရံာ်ဘၣ်သးလၢ ခရံာ်အဘၣ်သးလၢပဝဲသ့ၣ်တဖၣ် ပကဒိၣ်တုာ်ခိၣ်ပှဲၤ လၢတၢ်ဟ့ၣ်သ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်လၢ ဘၣ်မနုၤဃိပှၤခရံာ်ဖိနီၢ်နီၢ်အတၢ်စဲပနီၣ်တဖၣ်နီၤ. အဃိန့ၣ် ကစၢ်ယွၤမၢလီၤပှၤလၢ ရိမ့ၤဆၢဒိၣ် 12 ဆၢဖိ 9 န့ၣ် တၢ်အဲၣ်တၢ်ကွံန့ၣ် မ်အပူၤဖျဲးဒီးတၢ်လီတၢ်ဝ့ၤတက့ၢ်. သးဟ့တၢ်အၢတက့ၢ်. ကစၢ်ယွၤမၢပသးဟ့တၢ်အၢ, တၢ်လၢမုၣ်ကီၤလံၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် ပကဘၣ်သးဟ့တၢ်အၢ, အိၣ်စဲဘူးဒီးတၢ်ဂ့ၤတက့ၢ်. အၤမ့ၣ်. အဃိန့ၣ် အဝဲန့ၣ်လီၤ. မ့မ့ၢ်မုၣ်ကီၤလံၢ်အတၢ် ပဘၣ်သးဟ့တၢ်အၢ, တၢ်အၢန့ၣ်ဒ်လဲၣ် ဒီပုၢ်ဝဲၢ်, တၢ်အၢန့ၣ် အိၣ်ဝဲကလုာ်ကလုာ်လီၤ. တၢ်အၢန့ၣ် ပှၤအံးတဃၣ်ဖိအက့ၢ်အဂီၤ, ပှၤအံးတဃၣ်ဖိအက့ၢ်အဂီၤ တၢ်ပနီၣ်သ့ၣ်တဖၣ် ပဘၣ်သးဟ့အီၤ, ပဘၣ်သးဟ့တၢ်အၢလၢ ကစၢ်ယွၤတဲပှၤလၢတၢ်တဘၣ်ကစၢ်ယွၤသးဘၣ်န့ၣ် ပတဘၣ်မၤတဂ့ၤ. တၢ်အၢစံးဒၣ်န့ၣ် ဒီဒူၣ်, တၢ်အၢစံးဒၣ်န့ၣ် ဒီဒူၣ်, တၢ်ဖံးတၢ်ညၣ် တၢ်ဖံးတၢ်မၤသ့ၣ်တဖၣ်န့ၣ်, တၢ်လၢတဘၣ်ကစၢ်ယွၤသးသ့ၣ်တဖၣ်န့ၣ် ကွၢ်ကိးဝဲလၢတၢ်အၢခဲလၢာ်လီၤ. အၤမ့ၣ်. တၢ်အၢသ့ၣ်တဖၣ်န့ၣ် အဃိန့ၣ် ကစၢ်ယွၤကလုၢ်ကထါန့ၣ် တၢ်အၢန့ၣ်အိၣ်ဒီဒူၣ်. အဃိန့ၣ် ပထံၣ်ဘၣ်လၢယဲၢ်မိၤၡ့ဆၢဒိၣ် 11 ဆၢဖိ 22, ကွၢ်ကွၢ်, လၢမုၢ်မဆါတနံၤ ယပာ်လီၤတၢ်ဆိၣ်ဂ့ၤဒီး တၢ်ဆိၣ်အၢလၢသုမဲာ်ညါလီၤ. အဝဲန့ၣ်ပာ်ဖျါထီၣ်ဝဲ တၢ်ဆိၣ်ဂ့ၤ, ယပာ်လီၤလၢတၢ်ဆိၣ်ဂ့ၤဒီး တၢ်ဆိၣ်အၢလၢသုမဲာ်ညါလီၤ. ဃုထၢ, ကစၢ်ယွၤမၢလၢပဃုထၢ. အဃိန့ၣ် ပဘၣ်သးဟ့တၢ်အၢန့ၣ်မနုၤလဲၣ်. ပဘၣ်သးဟ့ဝဲဒၣ်တၢ်လၢတဘၣ်ကစၢ်ယွၤအသးသ့ၣ်တဖၣ်န့ၣ် တၢ်အၢတၢ်ပနီၣ်န့ၣ် သးမ့ၢ် သးအၢန့ၣ်မ့ၢ်ဆှၢပှၤလၢမၤတဂ့ၤန့ၣ် ပကဲပှၤစူၢ်က့ၤနာ်က့ၤတၢ်ဖိန့ၣ် ပတဘၣ်ပိာ်ခံဘၣ်. သးအၢဝဲန့ၣ် သးအၢမ့ၢ်မၢလၢ သးအၢမ့ၢ်မၢပှၤတၢ်န့ၣ် မၤတဂ့ၤ. သးအၢမ့ၢ်မၢပှၤလၢသးဟ့တၢ်န့ၣ် သးဟ့တဂ့ၤ. အဝဲန့ၣ်သးအၢ အတၢ်ဖံးတၢ်မၤ ပကဘၣ်ပျဲလၢ အိ အိၣ်စဲဘူးဒီးတၢ်ဂ့ၤတဲဝဲ, ပကဘၣ်အိၣ်စဲဘူးဒီးတၢ်ဂ့ၤ ပကဘၣ်ပျဲကစၢ်ယွၤအသးစီဆှံပၢဆှၢပှၤ, ဟုဘံၣ်ကယာ်ဘၢပှၤ, ပျဲယွၤအသးစီဆှံ, ဘၣ်မနုၤလဲၣ်, လံာ်စီဆှံမုၢ်ဂၢၤန့ၣ် သးဟ့တၢ်အၢန့ၣ် ကစၢ်ယွၤလီၤပာ်လီၤဖဲမုၢ်ဂၢၤ ယဲၢ်မိၤၡ့ပူၤန့ၣ် သးပာ်လီၤတၢ်အၢဒီးတၢ်ဂ့ၤ. အဃိန့ၣ် လၢမုၢ်မဆါတနံၤညါအံၤန့ၣ် ယအဲၣ်ဒိးတဲဘၣ်သး တၢ်အၢဒီးတၢ်ဂ့ၤအဂ့ၢ်န့ၣ်, တၢ်အၢဒီးတၢ်ဂ့ၤအဂ့ၢ်န့ၣ် မုၢ်မဆါတနံၤညါအံၤန့ၣ် ပသ့ၣ်ညါတၢ်တဘၣ်ကစၢ်ယွၤသးဘၣ်အီသံးတဂ့ၤ, မၤတဂ့ၤ, တသ့ၣ်ညါ, ပသ့ၣ်ညါ, မၤကမၣ်မုၣ်ကမၣ်ခွါတဂ့ၤ, ပသ့ၣ်ညါ, အီပံၤတဂ့ၤ, အီညါဖီတဂ့ၤ, အီပံၤဝါတဂ့ၤ, ပသ့ၣ်ညါတၢ်အၢသ့ၣ်တဖၣ်န့ၣ် တၢ်အၢသ့ၣ်တဖၣ်န့ၣ်, တၢ်တဘၣ်ကစၢ်ယွၤအသးဘၣ်သ့ၣ်တဖၣ်န့ၣ် ပသ့ၣ်ညါ, ပမၤလီၤတၢ်. ဘၣ်မနုၤဃိလဲၣ်. အဝဲန့ၣ် ကစၢ်ယွၤဟ့ၣ်နၤ, ကစၢ်ယွၤအဲၣ်နၤအဃိန့ၣ် ကစၢ်ယွၤဒုးဃုထၢနၤ, နဃုထၢလီၤ. အဃိန့ၣ် တမ့ၢ်လၢ ကစၢ်ယွၤတၢ်ကမၣ်ဘၣ်, ကစၢ်ယွၤအဲၣ်ဟီၣ်ခိၣ်ဖိန့ၣ် ကစၢ်ယွၤဟ့ၣ်ဝဲပှၤကိးဂၤဒဲးအ right, အဟ့ၣ်ဝဲဃုထၢ. အဃိန့ၣ် ပထံၣ်ဘၣ်အါတက့ၢ် ပထံၣ်ဘၣ်တၢ်အၢအတၢ်ပနီၣ်လၢလံာ်ရိမ့ၤအဆၢဒိၣ် 1 န့ၣ် ဒီပုၢ်ဝဲၢ်, လံာ်ရိမ့ၤအဆၢဒိၣ် 1 ပူၤန့ၣ် ယကတဲနၤလီၤပျံၤကု တၢ်အၢအတၢ်ပနီၣ်န့ၣ် အၤမ့ၣ်. ဘၣ်မနုၤဃိလဲၣ်, ပထံၣ်ဘၣ်လၢလံာ်ရိမ့ၤဆၢဒိၣ် 1 ဆၢဖိ 18, အဂ့ၢ်ဒ်အံၤ, ယွၤအတၢ်သးဒိၣ်အိၣ်ဖျါထီၣ်လၢမူခိၣ်ထီဒါပှၤလၢအဟံးဃာ်တၢ်မ့ၢ်တၢ်တီလၢတၢ်တတီတလိၤဘၣ်အပူၤတဲဝဲ အတၢ်တယူးယီၣ်ဘၣ်ယွၤ, ဒီးအတၢ်တတီတလိၤဘၣ်ခဲလၢာ်လီၤ. အဃိန့ၣ် နမ့ၢ်တယူးယီၣ်ဘၣ်, တၢ်တမ့ၢ်တတီ နမၤလၢအမ့ၢ်တီလၢတၢ်အိၣ်ဖှိၣ်ပူၤ, တၢ်တမ့ၢ်တတီ နတ့နုာ်လၢနမၤလၢအဘၣ်, အဝဲန့ၣ် ကစၢ်ယွၤတၢ်တယူးတယီၣ်ဘၣ်ယွၤ, တၢ်အိၣ်ဖှိၣ်ပူၤ တၢ်စံးထီၣ်ပတြၢၤယွၤန့ၣ် ဂ့ၤလီၤ. ဘၣ်ဆၣ်န့ၣ် နပျးလၢနမိၢ်ပၢ်ဖံဖုလီၤစၢၤ, ပှၤစံးထီၣ်ပတြၢၤကစၢ်ယွၤ တအဲၣ်ဘၣ်တၢ်ဝဲန့ၣ်, အဝဲန့ၣ် တၢ်လၢမုၣ်ကီၤလံၢ်န့ၣ် အတအဲၣ်ဒိးတၢ်စံးထီၣ်ပတြၢၤဘၣ်. တၢ်လၢမုၣ်ကီၤလံၢ်အသးန့ၣ် တအဲၣ်ဒိး ပမၤပပၢ်မုၣ်ကီၤလံၢ်တၢ်မၤန့ၣ် ပဘၣ်သံကွၢ်လီၤ. အဃိန့ၣ် တၢ်တမ့ၢ်တတီဘၣ်. ကစၢ်ယွၤန့ၣ်စံးထီၣ်အဂီၢ်န့ၣ် နီၢ်မံကၤလးအသးကလၤန့ၣ် အဝဲတအဲၣ်ဒိး စီၤဒၤဝံးစံးထီၣ်ပတြၢၤကစၢ်ယွၤဂဲၤကလံၣ်ပၢ်ကွံာ်န့ၣ် ထံၣ်ဝဲလၢ အတလီၤယူးယီၣ်ပာ်ကဲဘၣ်. အဃိန့ၣ် အါမံၤကလၤလီၤလၢအတၢ်အိၣ်မူပူၤ အဒုၣ်ဒွဲၣ်ဝဲဒၣ် ယွၤအပှၤဒိးဖှူ, စီၤဒၤဝံးန့ၣ် ယွၤအပှၤဒိးဖှူ, ယွၤအပှၤဃုထၢ, ဒုၣ်ဒွဲၣ်အဃိန့ၣ် နီၢ်မံကၤလးသးကလၤန့ၣ် ဒုၣ်ဒွဲၣ်ဝဲစီၤဒၤဝံးလၢခံလီၤန့ၣ် နီၢ်မံကၤလးန့ၣ် အဖိတအိၣ်လၢၤဘၣ်, တုၤလၢအသံတစိၤလီၤ. အါမံၤကလၤန့ၣ်လီၤလၢအတၢ်အိၣ်မူ, တၢ်လၢမုၣ်ကီၤလံၢ်န့ၣ် တအဲၣ်ဒိးတၢ်စံးထီၣ်ပတြၢၤဘၣ်. အဃိန့ၣ် တၢ်တမ့ၢ်တတီဘၣ်. တၢ်အိၣ်ဖှိၣ်ပူၤအမ့ၢ်စံးထီၣ်ပတြၢၤ တၢ်အိၣ်ဖှိၣ်လီၤဖး, တၢ်ဝဲန့ၣ်တဘၣ် သးတဟဲလၢယွၤ, ပှၤကညီတၢ်, ပှၤကညီစံးထီၣ်ပတြၢၤကစၢ်ယွၤဂ့ၢ် တမ့ၢ်ပှၤလဲၤအ့ၣ်လိာ်သးတီၢ်လိာ်သး, ပှၤလဲၤထိလိာ်သး, ပှၤလဲၤဂဲၤကလံၣ်ဒီးနံၤကျးပူၤ တမ့ၢ်ဒီး, လဲၤဂဲၤကလံၣ်လၢသရၣ်, ပှၤဂဲၤကလံၣ်န့ၣ်လၢသူၣ်ဖှံသးစီဆှံ, ပှၤသးဖှံ, ပှၤဂဲၤကလံၣ် ပှၤသူၣ်ဖှံသးညီ သးစီဆှံမၤတၢ်အဃိန့ၣ် ပှၤလဲၤစံးထီၣ်ပတြၢၤကစၢ်ယွၤ, နလဲၤတဲလၢတလီၤယူးယီၣ်ပာ်ကဲဘၣ်ဒ်နီၢ်မံကၤလးအသးကလၤန့ၣ်, နီၢ်မံကၤလးအသးကလၤန့ၣ် စီၤဒၤဝံး ဂဲၤကလံၣ်န့ၣ် ကွၢ်တမုာ်နီတစဲးဘၣ်, ကဲလၢစီၤပၤတလူၤယူးယီၣ်ပာ်ကဲဘၣ်တဝဲထံၣ်ဧါ, အကတၢၢ်လီၤအတဲဒၣ်န့ၣ် အါမံၤကလၤ ကဲထီၣ်လၢအကစၢ်တၢ်အိၣ်မူလီၤ. အကစၢ်ဃုအါမံၤကလၤလီၤ. အဃိန့ၣ် မ့ၢ်တၢ်လၢတၢ်တမ့ၢ်တတီဘၣ်သ့ၣ်တဖၣ် မုၢ်မဆါတနံၤညါအံၤန့ၣ် အဆ့ၣ်နီၤဝဲဒၣ် အမၤတၢ်ဖျါဖျါလီၤ ဒီပုၢ်ဝဲၢ်. နမ့မ့ၢ်ပှၤလၢအကဲထီၣ်မိၢ်လုၢ်ပၢ်လၢ်ခရံာ်ဖိ, လီၤစၢၤခရံာ်ဖိ, တဖးလံာ်စီဆှံ, တဖးလံာ်စီဆှံဘၣ်ဒီး အဝဲန့ၣ် နဘၣ်တၢ်လံၣ်လံ ယကတဲနၤ, နဘၣ်တၢ်လံၣ်လံ. အဂ့ၢ်ဒ်အံၤ, တၢ်သ့ၣ်ညါယွၤအိၣ်ဖျါလၢပပူၤလီၤ တဲဝဲ. အဂ့ၢ်ဒ်အံၤ, ယွၤလီၣ်ဖျါထီၣ်အီၤလၢအဝဲသ့ၣ်လီၤ. အဂ့ၢ်ဒ်အံၤ, ဟီၣ်ခိၣ် အဃိန့ၣ် တၢ်တမ့ၢ်တတီဘၣ်သ့ၣ်တဖၣ်န့ၣ် ပထံၣ်ဘၣ်လၢ ပထံၣ်ဘၣ်တၢ်သ့ၣ်တဖၣ်အံၤ အမၤတ့ၢ်သးအဃိန့ၣ်, အၤမ့ၣ်, အမၤတ့ၢ်သးအဃိန့ၣ်, ပထံၣ်ဘၣ်လၢအဆၢဖိ 24 န့ၣ်, လံာ်ရိမ့ၤဆၢဒိၣ် 1 ဆၢဖိ 24, 25, 26, 27 န့ၣ် တဲဝဲဒ်လဲၣ်, မ်ဒ်န့ၣ်ဒီးယွၤဟ့ၣ်လီၤကွံာ်အီၤလၢ ဆၢဖိ 23 ယကဖး, ဒီးယွၤလၢအတအုၣ်သံဘၣ်တဂၤအလၤကပီၤန့ၣ် ပာ်လဲလိာ်ဝဲလၢတၢ်လီၤဂာ်လၢပှၤကညီအအုၣ်သံတဲဝဲ, ဒီးထိၣ်ဧိၤလံၣ်ဧိၤ, ဒီးတၢ်အိၣ်, ဒီးအခီၣ်လွံၢ်ခီ, ဒီးတၢ်အစွဲအစွါတဖၣ်လီၤ. မ်ဒ်န့ၣ်ဒီးယွၤဟ့ၣ်လီၤကွံာ်အီၤ, ယွၤဟ့ၣ်လီၤကွံာ်အီၤအိၣ်ဒီးအသးကလုာ်ကလိၤတဲဝဲ. ပှၤသ့ၣ်တဖၣ်န့ၣ် ခီဖျိလၢတအဲၣ်ဒိးတၢ်စံးထီၣ်ပတြၢၤဘၣ်န့ၣ် ယွၤဟ့ၣ်လီၤကွံာ်အီၤလၢအသးကလုာ်ကလိၤ. အဝဲသ့ၣ်တဖၣ်န့ၣ် ပိာ်မုၣ်ကဒဲဒဲ ပိာ်မုၣ်ကဒဲဒဲဟံးလိာ်သး ပိာ်ခွါတၢ်ကလုာ်ကလိၤသ့ၣ်တဖၣ် ကလုာ်ကလိၤဆူတၢ်တကဆှီဘၣ်အပူၤ, ဒ်သိးအကမၤပှၤဟး, ဒ်သိးအကမၤဟးဂီၤလိာ်အနီၢ်ခိ ဒၣ်ဝဲအလၤကပီၤလီၤ. အဝဲန့ၣ် အဝဲသ့ၣ်မၤဝဲလံ. ဒီးပာ်လဲလိာ်ယွၤအတၢ်မ့ၢ်တၢ်တီလၢတၢ်ကဘျံးကဘျၣ်, ဒီးဘူၣ်ထီၣ်ဘါထီၣ်တၢ်လၢအဘၣ်တ့အီၤန့ၣ်, ဒီးမၤဝဲအတၢ်အါန့ၢ်ပှၤလၢအတ့တၢ်လၢအဘၣ်တၢ်ဆိၣ်ဂ့ၤအစိၤစိၤအဃၣ်ဃၣ်တဂၤအတၢ်တက့ၢ်လီၤ. အၤမ့ၣ် တဲဝဲ. မ်ဒ်န့ၣ်ဒီးယွၤဟ့ၣ်လီၤကွံာ်အီၤလၢတၢ်သးကွံတၢ်လၢအလၤကပီၤတအိၣ်ဘၣ်န့ၣ်လီၤ. အဂ့ၢ်ဒ်အံၤ, ပိာ်မုၣ်တဖၣ်မၤတၢ်အလုၢ်အလၢ်န့ၣ် ပာ်လဲလိာ်ဝဲဒီးတၢ်လၢအထီဒါတၢ်အလုၢ်အလၢ်လီၤ. ထံဧါ, ပိာ်မုၣ်သ့ၣ်တဖၣ်န့ၣ် ပိာ်မုၣ်ကဒဲကဒဲသ့ၣ်တဖၣ်န့ၣ် အဟံးလိာ်သးန့ၣ်ဧါ. လံာ်စီဆှံပူၤတဲဝဲတၢ်တဂ့ၤဘၣ်ပထံၣ်လံ ခဲအံၤအမၤသး. အဃိန့ၣ် လၢဆၢပူၤ တၢ်အိၣ်ဖှိၣ်သရၣ်မ့ၢ်တဖြီဘၣ်န့ၣ် ပှၤပ့ၤနုာ်အီၤလၢ ပှၤပ့ၤနုာ်တၢ်အိၣ်ဖှိၣ်သရၣ်လၢထီပူၤ, တၢ်သ့ၣ်တဖၣ်န့ၣ် အမၤသးလံ တဘၣ်ဆိကမိၣ်တဂ့ၤ တၢ်ခံးသူစိကမီၤန့ၣ် တၢ်အၢဝဲန့ၣ် အမၤသးလံ လၢပခိၣ်ပဃၢၤဝီဝးလီၤ. မုၢ်တနံၤတုၤလၢနဟံၣ်ပူၤဃီပူၤညီကီးလီၤ. သးဝဲန့ၣ်မူၣ် လၢစီၤပီလူးအစိၤခါလံ စီၤပီလူးကွဲးဝဲန့ၣ် ဒ်န့ၣ်ပိာ်ခွါမၤပိာ်မုၣ်တၢ်ဒ်အလုၢ်အလၢ်သိး, ညိကွံာ်ဝဲဒီးအသးကတၢၢ်လိာ်အသး ပိာ်ခွါသကိးပိာ်ခွါ, ထံဧါ, ဒီးမၤတၢ်မဲာ်ဆှး, ဒီးအတၢ်ဒဲးဘးလဲလိာ်လၢအကြၢးဒီးအီၤန့ၣ် ဒိးန့ၢ်ဝဲလၢအပူၤဒၣ်ဝဲလီၤ. အဃိန့ၣ် ပထံၣ်ဘၣ်တၢ်သ့ၣ်တဖၣ် ပိာ်ခွါဂ့ၤမၤတၢ်န့ၣ်ယ့ၣ်လီၤ. ပိာ်ခွါကဒဲဒဲပိာ်ခွါ အဃိန့ၣ် တၢ်သ့ၣ်တဖၣ်န့ၣ် တဘၣ်ဆိကမိၣ်ဆံးတဂ့ၤ, နခိၣ်နဃၢၤန့ၣ် သးဝဲန့ၣ်အမၤတၢ်ဝးဝးလီၤ. အဟဲထီၣ်လၢသရိာ်ပူၤနီၢ်ဆိ တၢ်သ့ၣ်တဖၣ်န့ၣ် အဃိန့ၣ် လီၤပျံၤကုၢ်, လၢဆၢဖိ 28, 29 န့ၣ် တဲဝဲ, ဒီးမ့ၢ်တၢ်တမိၣ်ဘၣ်အသးလၢတၢ်သ့ၣ်ညါယွၤသတးဒီး ယွၤဟ့ၣ်လီၤကွံာ်အီၤဆူတၢ်သူၣ်အၢသးသီအပူၤ ဒ်သိးအကမၤတၢ်တဘၣ်တပူၤဘၣ်လီၤ. မ့ၢ် အဝဲသ့ၣ်တအဲၣ်ဒိး ပှၤသ့ၣ်တဖၣ်န့ၣ်တဲဝဲန့ၣ်ဧါ, ဆၣ်လံၤနၤလံလဲၣ်, ကီၤလၤဝါတဂၤန့ၣ် တဲဝဲ, တဲလီၤန့ၣ်ဧါ, လဲၤတဲဒၣ်ဒီး နၢ်မ့ၢ်မးနၢ်ယီၢ်ကၠါလီၤဒီး ပှၤခးသံဝဲနၤန့ၣ်, အဃိန့ၣ် အဝဲန့ၣ်လီၤ နကဘၣ်သ့ၣ်ညါတၢ်ဝဲသ့ၣ်တဖၣ်န့ၣ်, နတဘၣ်ခီၣ်တဲသးဘၣ်, နမ့မ့ၢ်ပှၤတဂၤလၢ အဃိန့ၣ် လံာ်စီဆှံတဲ နတဘၣ်ကွံာ်လီၤနတၢ်မျၢ်ပလဲလၢထိးသ့ၣ်တဖၣ် ထွံၣ်သ့ၣ်တဖၣ်အမဲာ်ညါတဂ့ၤ. အဃိန့ၣ် လဲၤ debate ဒီးပှၤ debate ဒီးပှၤကညီ အချၢန့ၣ် ပှၤကညီအကိာ်ပူၤန့ၣ် အကဲဝဲဒၣ် သးကလးအၢသ့ၣ်တဖၣ်န့ၣ် အိၣ်သးကလး နၢ်မ့ၢ်မးနၢ်ယီၢ်ကၠါ မ့မ့ၢ်ပှၤပိာ်မုၣ်ဆဲးပိာ်ခွါသးန့ၣ် နၢ်ယီၢ်ကၠါအိၣ်လၢအပူၤအဃိန့ၣ် အဆဲးပိာ်ခွါသး သးနးနးအသးခါန့ၣ် တၢ်ဝံတၢ်နါအသးပိာ်ခွါအိၣ်လၢအပူၤလီၤန့ၣ် အဝဲကဲပိာ်မုၣ်ဂ့ၤ အသးလီၤပိာ်ခွါ, အထံၣ်ဧါ, အဝဲမ့မ့ၢ်ပိာ်ခွါန့ၣ် နးပိာ်မုၣ်အိၣ်လၢအပူၤဘျီန့ၣ် အဝဲဆဲးပိာ်မုၣ်သး အကဲပိာ်ခွါ, သးဝဲန့ၣ်မၤတၢ်လၢဖီၣ်တံၢ်ဧါ တၢ်လၢပှၤကညီန့ၣ်သးလီၤ. သးဝဲန့ၣ် နးသး နးပိာ်ခွါန့ၣ်အိၣ်လၢအပူၤလီၤန့ၣ် နးပိာ်မုၣ်အိၣ်လၢအပူၤ ပှၤကိးပိာ်ခွါတၢ်ဘၣ်က့ၤကၤဒီးပိာ်မုၣ်ဆံကူဆံကၤ က့ၤသွဲၣ်က့ၤအတၢ်ခဲလၢာ် ထီဒါကစၢ်ယွၤကလုၢ်ကထါခဲလၢာ်လီၤထံၣ်ဧါ. တၢ်သ့ၣ်တဖၣ်န့ၣ် နလဲၤတဲဒၣ်နမ့မ့ၢ်ပှၤတဂၤလၢတလၢပှဲၤဒီးသးစီဆှံ နလဲၤ debate ဒီး ပှၤသ့ၣ်တဖၣ်န့ၣ်မၤသံနၤလီၤ ခးသံနၤလၢနီၢ်ခိလီၤ. အဃိန့ၣ် နကဘၣ်အိၣ်ဒီးတၢ်ကူၣ်သ့ အဃိန့ၣ် နတဲအပှၤဒီး နတဘၣ်လဲၤပှ့ၤလီၤန့ၣ် တၢ်မျၢ်ပလဲလၢထွံၣ်သ့ၣ်တဖၣ် ထိးသ့ၣ်တဖၣ်ဘၣ် လံာ်စီဆှံတဲဝဲဒ်န့ၣ်. အဃိန့ၣ် နတဲအပှၤတဂၤန့ၣ် အပူၤန့ၣ် မတၤတဂၤတဲဒၣ်နၤလဲၣ် ဟဲထီၣ်လၢအကိာ်ပူၤန့ၣ် နကဘၣ်သ့ၣ်ညါတၢ်သ့ၣ်တဖၣ်န့ၣ် ဆါလံခရါ ဆါလံကၢၤမ့ၢ် အတသ့ၣ်ညါဘၣ်အဃိန့ၣ် အလၢလဲၤ debate ဒီး နာ်တၢ်ဝံတၢ်နါအသးသ့ၣ်တဖၣ် တၢ်ဝံတၢ်နါမၤသံလီၤဝဲန့ၣ် ခီဖျိလၢနီၢ်ကး ခီဖျိလၢအခိၣ်နူာ်, နမ့မ့ၢ်ပှၤတဂၤလၢလၢပှဲၤဒီးသးစီဆှံ ကစၢ်ယွၤဟ့ၣ်နၤသးစီဆှံ တၢ်စိတၢ်ကမီၤ နတဲဒၣ်လီၤဘၣ်ဃီန့ၣ် သးစီဆှံမၤတၢ် တၢ်ဝံတၢ်နါဖျိးထီၣ် အဝဲန့ၣ် deliver လီၤ. ဒ် TB Joshua သ့ၣ်တဲဒၣ်ဒီးတၢ်သ့ၣ်တဖၣ်န့ၣ် ဟဲလၢသရိာ်ဘၣ်န့ၣ် နီၢ်ဟးထီၣ်ဝဲကၠီ, အက့ၤကဲထီၣ်ဂ့ၤဒ်ပိာ်ခွါသးလီၤ တဆဲးပိာ်မုၣ်လီၤသးဘၣ်. လၢအပိာ်မုၣ်န့ၣ် ပျဲကဲထီၣ်ဝဲလၢ က့ၤကဲထီၣ်ဒီမၢခဲလၢာ်လီၤ. အဃိန့ၣ် တၢ်သးကလၤအၢသ့ၣ်တဖၣ်န့ၣ် ဟဲအိၣ်ဝဲလၢ ပှၤလိၤလီၤသူပှၤတၢ်အိၣ်မူဒ်သိး ပှၤတၢ်အိၣ်မူ ဒ်သိးကစၢ်ယွၤတ့လီၤအက့ၢ်အဂီၤအသိးန့ၣ် အဝဲသ့ၣ် တၢ်လၢမုၣ်ကီၤလံၢ်န့ၣ် အဲၣ်ဒိးမၤဟးဂီၤဝဲတၢ်သ့ၣ်တဖၣ်န့ၣ် မုၣ်ကီၤလံၢ်န့ၣ် အဟဲဝဲသးသ့ၣ်တဖၣ်န့ၣ် အမုာ်ဝဲဒၣ်လၢပစိၤလီၤ ပအိၣ်ပခိၣ်ပဃၢၤပဝးလီၤ. သးလၢအတဂ့ၤဘၣ် တၢ်လၢအတဂ့ၤတဝါဘၣ်သ့ၣ်တဖၣ်န့ၣ် ပလၢထံကီၢ်ပဒိၣ်ပပှၢ်လံ ဟ့ၣ်ဝဲအခွဲးအယာ် ဟ့ၣ်ဝဲ သးသ့ၣ်တဖၣ်န့ၣ် မုာ်ဝဲအပီၣ်တ့ၢ်မၢအပျဲၢ်အဖိအလံၤမၤတၢ်ဒဲးဘး တၢ်အၢတၢ်သီသ့ၣ်တဖၣ်န့ၣ် ပအိၣ်စတံးဘၣ် ပဒိၣ်ပပှၢ်ဟ့ၣ်ဒုးအီၣ်ဝဲညီညါဖီ free န့ၣ် ဆိကမိၣ်ဝဲဒၣ် အီညါဖီ အီကသံၣ်မူၤဘှီး အီဒီးသ့ အီဒီးဘံယၤ အကထၢအပျုၢ်ထီၣ်တြီထီၣ်လီၤ ခးသံယၤလၢကၠိဒီဒူၣ်န့ၣ်ဧါ. အဝဲသ့ၣ်နၢ်တပၢၢ်ဘၣ် ပၢလၢပဒိၣ်ပပှၢ်န့ၣ် အဃိန့ၣ် ပဒိၣ်ပပှၢ်ဒုးမၤ အထံဖိကီၢ်ဖိလၢတၢ်သးဘၣ်အၢ လၢဘၤဘူလိၣ်အတၢ်သးဘၣ်အၢန့ၣ် ပှၤကညီတသ့ၣ်ညါဒံးဘၣ်ခဲအံၤ တၢ်ခံးန့ၣ်အိၣ်ဝးဝးလီၤ. တဘၣ်ဆိကမိၣ်ဆံးရ့ တဘၣ်မံခ့လၢသူၣ်လၢသးရ့ မ့ၢ်တုၤအီၤလၢနဖိမုၣ်ဖိခွါ နမ့ၢ်တလၢပှဲၤဒီးသးစီဆှံဘၣ် နတၢ်မၤကအါ အဝဲန့ၣ်နတဲတန့ၢ်ဘၣ်. အဃိန့ၣ် ပကဲမိၢ်ပၢ် ပကဘၣ်သ့ၣ်ညါအသးသ့ၣ်တဖၣ်န့ၣ် တၢ်ခံးသူစိကမီၤသ့ၣ်တဖၣ်န့ၣ် လၢကၠိလၢကီၢ်ဂ့ၤ ပှၤတသိၣ်လိနၤလၢလံာ်စီဆှံဘၣ်. ပှၤသိၣ်လိအဖိသၣ်သ့ၣ်တဖၣ်လၢတၢ်မံဃုာ်အဂ့ၢ် ပကဘၣ်ဒီသဒၢသးဒ်လဲၣ် ဟးသိၣ်လိထဲမုၣ်ကီၤလံၢ်တၢ်ဖံးတၢ်မၤလီၤထံဧါ. နထံၣ်လိာ်သးနဖိဒၣ် 1 နၣ်ရံၣ် 2 နၣ်ရံၣ်လီၤ. နဖိလဲၤဟံးတၢ်ဆၢကတီၢ်လၢနအါ ပှၤသိၣ်လိအဃိန့ၣ် ယတဲနၤလီၤပျံၤကု နဖိန့ၣ် မ့ၢ်ဒိၣ်ထီၣ်န့ၣ် အဝဲန့ၣ် အမ့ၢ်တလၢပှဲၤ မ့ၢ်တဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အသးဘၣ်န့ၣ် ကဟဲက့ၤတဲနၤလၢ I don't care ကဟဲက့ၤမၤလုၢ်လၢ်ပကဲပဝးသ့ၣ်တဖၣ်န့ၣ် ကဟဲထီၣ်ဝဲဒၣ်လၢ နဟံၣ်ပူၤဃီပူၤ အဝဲန့ၣ် နကထံၣ်ဘၣ်တၢ်သ့ၣ်တဖၣ် နမ့ၢ်တတူၢ်လိာ်တၢ်လၢကစၢ်ယွၤအခ့အပှၤမၤ healing delivery ဘၣ်န့ၣ်, နမ့ၢ်တလဲၤယူၤနဖိမုၣ်ဖိခွါလၢလဲၤဒိးတၢ်ထုကဖၣ်လၢကစၢ်ယွၤ ယွၤအခ့အပှၤဘၣ်န့ၣ်, တၢ်သ့ၣ်တဖၣ်န့ၣ် မ့ၢ်ဟဲနုာ်လၢနဟံၣ်ပူၤဃီပူၤန့ၣ်, မုၣ်ကီၤလံၢ်ကတွံၢ်တုၤလၢအတၢ်အိၣ်မူဟးဂူာ်ဟးဂီၤခဲလၢာ်လီၤ. သးဝဲန့ၣ်အိၣ်လၢအပူၤအဃိန့ၣ် အမၤဝဲဒၣ်. အဃိန့ၣ် ပတဘၣ်မံခ့မံသပ့ၤတဂ့ၤ ဒီပုၢ်ဝဲၢ် လီၤပျံၤဒိၣ်မး. သးသ့ၣ်တဖၣ်အံၤအမၤသးလၢစီၤပီလူးအစိၤလံ. အဃိန့ၣ်တဲဝဲ လၢထီၣ်ပှဲၤထီၣ်ဝဲဒီးကယဲၢ်တၢ်တတီတလိၤတဲဝဲ. Yes, လၢထီၣ်ပှဲၤထီၣ်ဝဲလၢတၢ်တတီတလိၤဘၣ်လီၤ လၢမုၢ်မဆါတနံၤညါအံၤ. တၢ်ကမၣ်မုၣ်ကမၣ်ခွါ တၢ်သးဆဲးအဲး တၢ်သူၣ်ကွံသးကွံတဲဝဲ, တၢ်မၤအၢမၤသီန့ၣ်လီၤ. လၢပှဲၤဝဲဒီးတၢ်သးက့ၣ်, တၢ်မၤသံပှၤကညီ, တၢ်အ့ၣ်လိာ်ဆိးက့လိာ်, တၢ်လီတၢ်ဝ့ၤ, တၢ်သူၣ်ဟ့သးဟ့တဲဝဲ. အထံၣ်အတၢ်ပနီၣ်သ့ၣ်တဖၣ် ပှၤခးသံကိၤလၤဝါတဂၤန့ၣ် ခီဖျိလၢအတဲဒၣ်, အတဲဒၣ်န့ၣ် အတဲဒၣ်ဒီးပှၤ, အ debate ဝဲပှၤသ့ၣ်တဖၣ်န့ၣ် အတ debate ဝဲဒီး အ debate ဝဲဒၣ်သ့ၣ်တဖၣ်န့ၣ်, ဒီးအ debate ဝဲလၢမနုၤအဃိလဲၣ်. အ debate ဝဲပှၤသ့ၣ်တဖၣ်န့ၣ် တၢ်ဝံတၢ်နါအသးအိၣ်လၢအပူၤ, နၢ်စိ နၢ်မ့ၢ်မး နၢ်ယောက်ျားသ့ၣ်တဖၣ်န့ၣ် အိၣ်လၢအပိာ်မုၣ်ပူၤလီၤန့ၣ်, ပိာ်မုၣ်ကဒဲကဒဲပိာ်လဲလိာ်သး မံဃုာ်လိာ်သးန့ၣ်ဧါ. လံာ်စီဆှံတဲဝဲန့ၣ် အိၣ်လၢစီၤပီလူးစိၤလံသးဝဲန့ၣ်, အအိၣ်တုၤလၢပစိၤဝံၤလီၤ. အဃိန့ၣ် ကစၢ်ယွၤကွၢ်လီၤဝဲဒၣ်စဒိၣ်ဒီးကမိရၤ ကစၢ်ယွၤစံၣ်ညီၣ်ဝဲ, ကစၢ်ယွၤကွၢ်လီၤလၢထံလၢမုၢ်မဆါတနံၤညါ, ယတဲနၤ ကစၢ်ယွၤဝံသးစူၤတၢ်တမီၢ်လံဘၣ်, တဲနၤ ပှၤလၢအမၤတၢ်သ့ၣ်တဖၣ်န့ၣ် လဲၤကွၢ်အ community န့ၣ် အတဟဲသံဘၣ်, လဲၤကွၢ်ဝဲ, 80 မျးကယၤန့ၣ် တဟဲသံဘၣ်. ပှၤလၢအသူတၢ်ဒ်န့ၣ် အမၤတၢ်ဒ်န့ၣ် suicide အိၣ်ဒီး depression, suicide ဒီခဲလၢာ်လီၤ. အါတက့ၢ် 80 မျးကယၤ လၢနဆဲးကွၢ်လၢ Google ပူၤန့ၣ် အတၢ်အိၣ်ဆူၣ်ချ့အိၣ်ဒီး HIV အိၣ်ဒီးမနုၤမနုၤ အထံၣ်ဧါ, ကစၢ်ယွၤဟ့ၣ်လီၤဝဲလဲၣ်, ယွၤဟ့ၣ်လီၤကွံာ်အီၤဆူတၢ်သးအၢ, တၢ်သးအၢတဲဝဲ, တၢ်သူၣ်အၢသးအၢအပူၤ, ဒ်သိးအကမၤတၢ်တဘၣ်တပူၤဘၣ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် ဒီပုၢ်ဝဲၢ် ပကဲပှၤစူၢ်က့ၤနာ်က့ၤတၢ်ဖိ ပကြၢးသ့ၣ်ညါအီၤအလီၢ်အိၣ်လီၤ. ဘျီန့ၣ် တဲဝဲဒ်လဲၣ်နီၤ, လၢအဆၢဖိ 30 န့ၣ် မ့ၢ်ပှၤသီၣ်ဝံသဲကလၤ, ယဲၢ်, ဒီးစံးအၢတၢ်, ပှၤသးဟ့ယွၤ, ပှၤဒုၣ်ဒွဲၣ်တၢ်, ပှၤပာ်ထီၣ်ထီသး, ပာ်အသးကဖၢလၢ ပှၤမၤအိၣ်ထီၣ်ထီတၢ်အၢတၢ်သီ, ပှၤတစူၢ်ဘၣ်အမိၢ်အပၢ်ဘၣ်. အဝဲန့ၣ် တၢ်သ့ၣ်တဖၣ်န့ၣ် မ့ၢ်ဟဲနုာ်လီၤဒီးအစူၢ်ဘၣ်, မိၢ်ပၢ်တဲဂ့ၤ I don't care လီၤ. ပှၤသးကီ, ပှၤတမၤတၢ်တတီ, ပှၤတမၤတီဘၣ်အကလုၢ်ဘၣ်, ပှၤတအဲၣ်ဘၣ်အဘူးအတံၢ်ဘၣ်, ပှၤအသူၣ်တကၢ်သးတလီၤဘၣ်, ပှၤတသးကညီၤဘၣ်တၢ်ဘၣ်. အဝဲသ့ၣ်တဖၣ် သ့ၣ်ညါလီၤတံၢ်လီၤဆဲးတဲဝဲ, ယွၤအတၢ်စံၣ်ညီၣ် လၢပှၤမၤတၢ်ဒ်န့ၣ်အသိး ဂ့ၤသံဘၣ်ဆၣ်ဒီး မၤတၢ်န့ၣ်တဖၣ် အခိၣ်တလိၤဘၣ်အသးလၢပှၤလၢအမၤဝဲတဖၣ်စ့ၢ်ကီးလီၤ. အဃိန့ၣ် သးပှၤလၢအမၤတၢ်အၢအဃိန့ၣ် ကစၢ်ယွၤတဲဃုထၢတၢ်ဂ့ၤဒီးတၢ်အၢနီၤ, ယဲမိၤၡ့ပူၤန့ၣ်. အဃိန့ၣ် ပထံၣ်ဘၣ် ပကဘၣ် သးဝဲန့ၣ် ပမ့ၢ်တမံခ့ဘၣ်န့ၣ် ပကတဘၣ်မံခ့ဘၣ်နီၤ. ကွၢ်ကွၢ်လၢမုၢ်မဆါတနံၤ ယပာ်လီၤတၢ်ဂ့ၤ တၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါလီၤ ဃုထၢ. အဝဲန့ၣ်သးသ့ၣ်တဖၣ်အံၤန့ၣ် လၢကၠိန့ၣ်ဒီဒူၣ်, လၢထံကီၢ်ပအိၣ်လၢထံကီၢ်တဘ့ၣ်ပူၤဒီဒူၣ်. အဃိန့ၣ် ပတဘၣ်မံခ့ဘၣ် ဒီပုၢ်ဝဲၢ်သ့ၣ်. နမံခ့လၢတၢ်ဂ့ၢ်ဝဲဒီး မုၢ်တနံၤန့ၣ် အဃိန့ၣ် ပကဘၣ်တူၢ်လိာ်သးစီဆှံတၢ်ဖံးတၢ်မၤလၢဆၢပူၤ. သးလၢအဂ့ၤန့ၣ် သးစီဆှံန့ၣ် တၢ်သိၣ်တၢ်သီလၢတတြီတအိၣ်ဘၣ်. အဃိန့ၣ် တၢ်သ့ၣ်တဖၣ်အမၤသးလၢပစိၤဆၢကတီၢ်သးသ့ၣ်တဖၣ်န့ၣ်မူၣ် ပၢၢ်တုၤလၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပှၤဘါယွၤဖိန့ၣ် သးစီဆှံလီၤမၤတၢ်အီၤဒီးပှၤဒုၣ်ဒွဲၣ် ဝံဧိၤမီၢ်ဧိၤ မၤတၢ်ဖံးတၢ်မၤ ယွၤအသးလီၤဘျီဒီး ပှၤနံၤပျီၢ်ကဒီးဒီး ပှၤတဲလၢအတဘၣ်ဘၣ်. ပကွၢ်ပှၤတဲတၢ်ဒ်န့ၣ် မ့ၢ်ပှၤခရံာ်ဖိလီၤ. ပှၤခရံာ်ဖိလၢ အတၢ်အိၣ်မူလီၤဂာ်ပှၤအံၤတဃၣ်ဖိအက့ၢ်အဂီၤသ့ၣ်တဖၣ်န့ၣ် အကဲအီၤပှၤခရံာ်ဖိအတၢ်အိၣ်မူစိၤအဖးလံာ်စီဆှံတဝာ်နီတဝီဘၣ်ဒ်န့ၣ်, နမ့မ့ၢ်ကဲထီၣ်ပှၤခရံာ်ဖိယါန့ၣ်ဒုး ဒီပုၢ်ဝဲၢ် နမ့ၢ်ဘုလၢအသိၣ်လီၤ. နမ့ၢ်ဘုလၢအသိၣ်န့ၣ် မုၢ်တနံၤန့ၣ် ဘုလၢအသိၣ်န့ၣ် ပှၤတအီၣ်နၤဘၣ်, ပှၤတၢၤနၤလီၤ, ပှၤဝံၢ်နၤဖျိးလီၤ. နမ့မ့ၢ်ပှၤခရံာ်ဖိလၢ ပမ့မ့ၢ်ပှၤစူၢ်က့ၤနာ်က့ၤတၢ်ဖိလၢအသိၣ်န့ၣ် ကစၢ်ယွၤသူပှၤတသ့ဘၣ်. အဃိန့ၣ် အဝဲန့ၣ် ပကဘၣ်ကွၢ်သမံသမိးလီၤပသး, ပကဘၣ်ကၠီၣ်ထံပသးလၢတၢ်သ့ၣ်တဖၣ်န့ၣ်. အၤမ့ၣ်. အဃိန့ၣ် ဒီးပထံၣ်ဘၣ်လၢ လံာ်ရိမ့ၤအဆၢဒိၣ် 12 န့ၣ် အဆၢဖိ 2 န့ၣ်, ဒီးသုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ တဲဝဲ, မ့မ့ၢ်လဲလိာ်သုက့ၢ်သုဂီၤ ပှၤအံၤတဃၣ်ဖိအက့ၢ်အဂီၤန့ၣ် တၢ်ပနီၣ်မုၢ်ကပဖးတၢ်သ့ၣ်တဖၣ်န့ၣ်, ပှၤစူၢ်က့ၤနာ်က့ၤဒၣ်လဲာ်ဖိဒၣ်လဲာ်န့ၣ်, တၢ်ပနီၣ်သ့ၣ်တဖၣ်အိၣ်ဒီဒူၣ် လဲၤနံၤကျါ လဲၤအီၣ်ကမုၢ်အိၣ်ဘှံးနံၤ လဲၤဘါယွၤဘၣ်သးဘၣ်ဘၣ်ဘၣ်, ဟဲက့ၤလဲၤမၤတၢ်အီသံးခံခုၣ်အိၣ်ဒီဒူၣ်. ယတဲနၤ လံာ်စီဆှံတဲဝဲဒၣ်လၢ သုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ တဲဝဲ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုနီၢ်သီ, ကစၢ်ယွၤတဲဘၣ်မၤပၢ, ယဲဂ့ၢ်တဘျီခါ ယနၢ်ပၢၢ်သုသ့လီၤ. လၢတဘျီခါဂ့ၢ် ယတၢ်အိၣ်မူဒ်န့ၣ်က့ၤလီၤ. ယကဲပှၤခရံာ်ဖိ, ယကဲတၢ်အိၣ်ဖှိၣ်သရၣ်လံၤဂ့ၢ်, လၢညါယအီဘံယၤ ယအီသံး ယအီတဘုၣ်အီတၢ်ဒီး အီမီၤထူအီမီၤခွါ အီဆိတၢ်ထုတၢ် အိၣ်မူယါန့ၣ်လီၤ တုၤလၢအနံၣ် 30 ဘျဲၣ်. ပတလၢတပှဲၤ ပအိၣ်မူ ပကဲဘၣ်ခရံာ်ဖိတဖးလံာ်စီဆှံနီတဘျီ, ပလီၤစၢၤလၢဘၣ်ခရံာ်ဖိ ပနာ်မဲာ်ခါခရံာ်ယါလီၤ. အတမ့ၢ်တၢ်မ့ၢ်တၢ်တီဘၣ် ပအိၣ်ပှၤအံၤတဃၣ်ဖိက့ၢ်ဂီၤခဲလၢာ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် ကစၢ်ယွၤအဲၣ်ဒိးတဲဝဲလၢ လဲလိာ်သုက့ၢ်သုဂီၤ လၢတၢ်မၤက့ၤသုနီၢ်သီ. အၤမ့ၣ်. ဒ်သိးသုကမၤကွၢ်ယွၤအတၢ်ဘၣ်သးလၢအမ့ၢ်တၢ်ဂ့ၤဒီး တၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ဒီပုၢ်ဝဲၢ်သးဘိသ့ၣ်ဧၢ, နကဲထီၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် ကဘၣ်လီၤဆီန့ၢ် ပှၤအံၤဃၣ်ဖိအက့ၢ်အဂီၤန့ၣ် ကစၢ်ယွၤမၢအခဲအံၤ ယတဲနၤလၢတၢ်အိၣ်ဖှိၣ်ပူၤန့ၣ် တမ့ၢ်လၢယစံၣ်ညီၣ်ဘၣ်, ယသ့ၣ်ညါဒိၣ်ဒူၣ်လၢ အါတက့ၢ်အမျးကယၤအါကတၢၢ်လီၤ. ပှၤလၢအလဲၤတၢ်လၢတၢ်မ့ၢ်တၢ်တီ, ပှၤလၢအလဲၤတၢ်လၢ အိၣ်မူစီဆှံန့ၣ် စှၤလီၤ ဒီပုၢ်ဝဲၢ်. အဃိန့ၣ် နမ့ၢ်တဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်အသးဘၣ်န့ၣ် ယတဲနၤ, နဃုကစၢ်ယွၤဘၣ်လံ. တၢ်သ့ၣ်တၢ်ပနီၣ်သ့ၣ်တဖၣ်လၢ ပကဲထီၣ်ပှၤခရံာ်ဖိယိယိန့ၣ် ပမၤတန့ၢ်ဘၣ်. သးစီဆှံမ့ၢ်ဟဲနုာ်မၤတၢ်လၢနပူၤန့ၣ် နကကဲထီၣ်ပှၤလၢအသီ, ဒ်စီၤပီလူးတဲဝဲဒၣ်န့ၣ် 2 ကရံၣ်သူး ဆၢဒိၣ် 5 ဆၢဖိ 7 န့ၣ် ပှၤတဂၤဂၤ မ့ၢ်အိၣ်လၢခရံာ်ပူၤန့ၣ် တၢ်တ့အသီ တၢ်လီၢ်လံၤပူၤကွံာ် တၢ်ခဲလၢာ်ကဲလၢအသီလံ. အၤမ့ၣ်, တၢ်ခဲလၢာ်ကဲလၢအသီလံ. စီၤပီလူးတိၢ်ကီၢ်ဒီးကစၢ်ယ့ၣ်ၡူးခရံာ် စီၤပီလူးတၢ်အိၣ်မူဆီတလဲလီၤ. ဖၤရံၤၡဲအသးကလၤလီၤမၢ်, ပှၤယူဒၤဖိသးကလၤလီၤမၢ်. အဃိန့ၣ် ပထံၣ်ဘၣ်သးသ့ၣ်တဖၣ်လၢတမ့ၢ်တတီဘၣ်သ့ၣ်တဖၣ်န့ၣ် တၢ်ဘူၣ်တၢ်ဘါအသးလီၤမၢ်. အဃိန့ၣ်ကဲထီၣ်ပှၤလၢအသီတဂၤနီၤ. အဃိန့ၣ်နကဲထီၣ်ပှၤခရံာ်ဖိ နလိၣ်ဘၣ် deliverer. Yes, နလိၣ်ဘၣ် deliverer. စီၤပီလူးဒၣ်လဲာ်န့ၣ် ကစၢ်ယွၤကသူအီၤန့ၣ် ကစၢ်ယွၤကကိးထီၣ်အီၤန့ၣ် ကတိၢ်ကီၢ်ဒီးကစၢ်ယ့ၣ်ၡူးခရံာ်န့ၣ် အန့ၢ် deliverer လၢဒၤမးစးကျဲန့ၣ် သၢသီ, တအီၣ်မ့ၤတအီထံဘၣ်. ဖၤရံၤၡဲအသးကလၤသ့ၣ်တဖၣ် ပှၤယူဒၤဖိသးကလၤသ့ၣ်တဖၣ်န့ၣ် လီၤဝဲဒ်သိးညၣ်ကဘျံးန့ၣ် အဒိးန့ၢ် deliverer. အဃိန့ၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ ပတန့ၢ်ဘၣ် deliverer ဘၣ်အဃိန့ၣ် ပအီသံးဝံၣ်, ပအီညါဖီဝံၣ်, ပအီဘံယၤဝံၣ်, ပမၤတၢ်အၢ, နတတၢ်နၢ်စိအိၣ်ပူၤပှဲၤပှဲၤဒီးတၢ်သ့ၣ်တဖၣ်န့ၣ် နလိၣ်ဘၣ်. တနီၤနီၤကဲပှၤခရံာ်ဖိအိၣ်ဒီးကိလေသာနၢ်စိ ဟးမၤဝၤမါခံ, ဟးမၤဝၤဝၤခံ, တၢ်ဝဲတလိၤလိာ်သးဘၣ်ဒီပုၢ်ဝဲၢ်. တၢ်ဝဲန့ၣ် ကိလေသာနၢ်စိ နလိၣ်ဘၣ် deliverer. စီၤပီလူးဒၣ်လဲာ် ကစၢ်ယ့ၣ်ၡူးခရံာ် deliverer လၢဒၤမးစးကျဲ, ဝံၤမးအဝဲမၤကစၢ်ယွၤတၢ်မၤလီၤ. ယဲယနီၢ်ကစၢ်ဒၣ်ယဲဂ့ၤ, ယတိၢ်ကီၢ်ဒီးကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ် deliverer ယၤ, ဝံၤမးယတၢ်အိၣ်မူလိၤထီၣ်လီၤ. ဝံၤမးသးစီဆှံဟဲနုာ်မၤတၢ်လီၤ. သးအၢမ့ၢ်တအိၣ် တၢ်နဟဲလီၤစၢၤလၢမိၢ်ပၢ်ဖံဖုသးတၢ်လီၤစၢၤလီၤသွဲၣ်ဒီဒူၣ် သးသ့ၣ်တဖၣ်န့ၣ် ဘၣ်ဟးထီၣ်ကွံာ် တၢ်ဝံတၢ်နါ, တၢ်လီၤစၢၤလီၤသွဲၣ်သးသ့ၣ် generation curse သ့ၣ်တဖၣ်န့ၣ် ကဘၣ်ဒီၣ်တဲာ်ကွံာ် နကဘၣ်ဒိးန့ၢ်ဘၣ်တၢ်ထူၣ်ဖျဲး. ပှၤနီၢ်ဟါတၢ်ဝံတၢ်နါသးစီဆှံလီၤမၤတၢ် ပှၤခရံာ်ဖိလၢမ့ၢ်ယိပလးခရံာ်ယၤတဲလၢပှၤပျုၢ် ယဖိလီၤဒံး အံၤ လီၤသးအုးထဲလဲၣ်, ပှၤဘျူးတကထိဘျဲၣ်လံ, တနၤမးတအိၣ်ဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် ယတဲနၤ, တၢ်ဝံတၢ်နါအိၣ်လၢအပူၤအဃိလၢန့ၣ် ဟးမၤတၢ်သ့ၣ်တဖၣ်န့ၣ်, သးဝဲအမိၢ်ပှၢ်အိၣ်လၢအပူၤအဃိန့ၣ် အမၤတၢ်သ့ၣ်တဖၣ်န့ၣ် ယဲ you need deliverer, တၢ်အိၣ်ဖှိၣ်လၢတတူၢ်လိာ် deliverer အိၣ်ထဲတၢ်အၢတၢ်သီလဲၤလဲၤလီၤ, အိၣ်ဒၣ်ပာ်မၤသးလဲၤလဲၤ တၢ်သွၣ်ခိၣ်ပူၤဝါသးလီၤ, ယကတဲသုလိၤလိၤလီၤ. ကစၢ်ယွၤအလၤကပီၤဝဲတဖျါထီၣ်ဘၣ် အဝဲန့ၣ် နမၤသ့ကစၢ်ယွၤအတၢ်မၤဝဲ တၢ်လုၢ်လၢကစၢ်ယွၤတကြံဘၣ်န့ၣ် ကစၢ်ယွၤအစုမဲာ်လီၢ်ခီၣ်မဲာ်လီၢ်တအိၣ်ဘၣ်လီၤ. တၢ်ရဲၣ်တၢ်ကျဲၤဝံၤ ကစၢ်ယွၤတသံမၤပျိးဘၣ်. ယွၤမ့ၢ်အိၣ်လၢနပူၤန့ၣ် ယွၤလီၣ်ဖျါထီၣ်စိကမီၤလီၤ. အဃိန့ၣ် ပလိၣ်ဘၣ်ဝဲတၢ်သ့ၣ်တဖၣ်လီၤ. တၢ်သိၣ်ပဘၣ်သိၣ်လီၤ လံာ်စီဆှံတဲ ပသိၣ်တၢ်အဂီၢ် သိၣ်လိၤတၢ်အဂီၢ်. အၤမ့ၣ်, ပှၤလၢအသိၣ်တၢ်န့ၣ် ဘၣ်သိၣ်တၢ်လီၤ. ကစၢ်ယွၤဟ့ၣ်လီၤပှၤတၢ်သိၣ် တၢ်သ့ၣ်တဖၣ်နသိၣ် နတဲလဲၤလိလံဒီး အနၢ်ပူၤတအိၣ်ဒီး နတဲလဲၤလိလံမးန့ၣ် အတဒိကနၣ်န့ၣ် အကတၢၢ်လၢတၢ်သံမ့ၢ်တုၤအိၣ်မး အဝဲန့ၣ် no choice, you have no choice မုၢ်တနံၤလၢတၢ်သံတုၤအိၣ်နၤလီၤန့ၣ် အဝဲန့ၣ် နကဘၣ်က့ၤစ့ဒီးကစၢ်ယ့ၣ်ၡူးခရံာ်လီၤ. နအိၣ်မူခါလီၤ, နမ့ၢ်တပီၢ်ယၢ်လီၤက့ၤသးဘၣ်ဒီး မုၢ်လၢ်တဂ့ၤ. အဃိန့ၣ် ကစၢ်ယွၤဟ့ၣ်နၤအဘျုးအဖှိၣ်ကိးမုၢ်နံၤဒဲး, နမၤတၢ်အၢလဲၤလိာ်တုၤလၢ တၢ်သံတုၤအိၣ်နၤမး အဝဲန့ၣ်ဒုး sorry လီၤ, အဝဲန့ၣ်ဒုး အဝဲန့ၣ် ယဲယမူဒါတ့ၢ်လံ, ယဲယတဲလီၤ. ယတဲသုလၢတၢ်အဲၣ်တၢ်ကွံ, ယတဲသုလၢတၢ်သးကဆှီ, ယတဲသုလၢ ပတၢ်အိၣ်မူကဂ့ၤထီၣ်အဂီၢ်, ကစၢ်ယွၤအခ့အပှၤန့ၣ် ကစၢ်ယွၤ ဂဲၤဆၢထၢၣ်လၢကစၢ်ယွၤ အကလုၢ်ကထါပူၤလီၤ. အဃိန့ၣ် ပဝဲသ့ၣ်တဖၣ်န့ၣ် လံာ်စီဆှံတဲဝဲ တၢ်နာ်န့ၣ် ဟဲလၢတၢ်နၢ်ဟူမ့ၢ်ဧါ. နဘၣ်နၢ်ဟူကစၢ်ယွၤကလုၢ်ကထါ, နနာ် နနၢ်ဟူလၢ နအိးထီၣ်လၢ နနၢ်ဟူလၢ breaking news ကိးမုၢ်နံၤဒဲး နပ့ၤန့ၣ်ထဲဟီၣ်ခိၣ်လီၤန့ၣ်, နဖှံလီၤတၢ်ထဲဟီၣ်ခိၣ်လီၤန့ၣ် ယတဲနၤကစၢ်ယွၤကလုၢ်ကထါဂ့ၤ တမ့ၢ်လၢ အဃိန့ၣ် နကွၢ်မး မ့မ့ၢ်ဟီၣ်ခိၣ်ကလုၢ်န့ၣ် ပှၤဘျိဒီဒူၣ်, မ့မ့ၢ်ဟီၣ်ခိၣ်ကလုၢ်န့ၣ် ပှၤရှဲဒီဒူၣ်, မ့မ့ၢ်ကစၢ်ယွၤအတၢ်ကလုၢ်ကထါန့ၣ် ပှၤရှဲတမုာ်ဘၣ်, ပှၤကွၢ်တမုာ်ဘၣ်, နကွၢ်သးသ့ၣ်တဖၣ်န့ၣ် အဖျါကရၢလီၤ. အလီၤဂာ်ဒ်သိးစီၤနိအၤစိၤလီၤ ပူၤဖျဲးဒၣ်ဟံၣ်ဖိဃီဖိတဒူၣ်လီၤ. စီၤလိာ်စိၤဂ့ၢ် ပူၤဖျဲးဒၣ်စီၤလိာ်ဒီး စီၤအၤဘြၤဟၣ်သ့ၣ်ပှဲၤန့ၣ်လီၤ. ဒီပုၢ်ဝဲၢ် be careful တၢ်ဝဲ. အဃိန့ၣ် ဃုထၢ, ကစၢ်ယွၤတဲဝဲဃုထၢ, ယပာ်လီၤတၢ်ဆိၣ်ဂ့ၤလၢနမဲာ်ညါ, တၢ်ဆိၣ်အၢလၢနမဲာ်ညါ. နကွၢ်ပှၤလၢအအိၣ်မူလၢတပိာ်ကျိၤပိာ်ကျဲဘၣ် အဃုထၢလၢတၢ်အၢကျဲသ့ၣ်တဖၣ် နကွၢ် ဟံၣ်ဖိဃီဖိတၢ်ဘၣ်လီၢ်ဘၣ်ဆဲးအိၣ်နီတစဲးဘၣ်. အိၣ်ထဲတၢ်ကိၢ်တၢ်ဂီၤ, အိၣ်ထဲတၢ်ဆူးတၢ်ဆါ, အိၣ်ထဲတၢ်ကဘုကကွါ, အိၣ်ထဲအမူဘၣ်ဆၣ်က့ အနီၢ်သးလီၤလၢရၤလီၤ. No peace. ဒ်သိးပှၤအိၣ်ဘၣ်ဒီးဟံၣ်ဒီးဃီ, ပှၤအိၣ်ဘၣ်ကကနနအပတီၢ်န့ၣ် အဝဲသ့ၣ်တအိၣ်ဘၣ်ဘၣ်. No. ဖျ့ဃံဖျ့ထီလီၤ မုၣ်ကီၤလံၢ်တီ. အဃိန့ၣ် အဝဲန့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်န့ၣ်, ပကဘၣ်သ့ၣ်ညါ. အဃိန့ၣ် ဃုထၢ, ကစၢ်ယွၤတဲဃုထၢ, ဘၣ်ဆၣ်သနာ်က့ ပမ့ၢ်ပီၢ်ယၢ်လီၤက့ၤသး ပဟဲက့ၤန့ၣ် ကစၢ်ယွၤတူၢ်လိာ်ပှၤကိးဂၤဒဲးလီၤ. အၤမ့ၣ်, ဟါလ့လူယၤ. အဃိန့ၣ် ယအဲၣ်ဒိးလၢ ပကဃုထၢအီၤ, ဃုထၢအီၤ တၢ်ဟ့ၣ်သ့ၣ်တဖၣ် ဝံအတၢ်ဖံးတၢ်မၤန့ၣ်, တၢ်လၢဝံန့ၣ် ယွၤမၤဃုာ်တၢ်ဒီးအီၤ, တၢ်လၢယွၤအတၢ်မၢဖိန့ၣ် ယွၤမၤဃုာ်တၢ်ဒီးအီၤ, ယွၤမၤဃုာ်တၢ် တၢ်ဝံ အဝဲမ့ၢ် evangelist တၢ်မၢဖိ ဒီးဝံသ့ၣ်တဖၣ်န့ၣ် ယွၤလီၣ်ဖျါထီၣ်စိကမီၤလဲၣ်တွံၢ်လီၤ. တမ့ၢ်ဒ်သိးပှၤလုၢ်တၢ်ဒိၣ်သ့ၣ်တဖၣ်ဘၣ်. အဃိန့ၣ် ထံၣ်ဘၣ်လံာ်စီဆှံကိးဘ့ၣ် လံာ်စီဆှံပှၤကွဲးဝဲသ့ၣ်တဖၣ် ယွၤဃုထၢပှၤသ့ၣ်တဖၣ်န့ၣ် ကဲဝဲဒၣ်တၢ်မၢဖိ, တၢ်မၢဖိယွၤမၤဃုာ်တၢ်ဒီးအီၤ, ဝံယွၤမၤဃုာ်တၢ်အဃိန့ၣ် အဝဲကွဲးဝဲ, တၢ်မၤသးဝံမးအဝဲကွဲးဝဲလီၤ. အဃိန့ၣ် ပဖးအံၤဘျီကဲထီၣ်က့ၤတၢ်မၤလိလၢပဂီၢ် ဒ်သိးပကသ့ၣ်ညါထွဲအီၤန့ၣ် တၢ်သ့ၣ်တဖၣ်န့ၣ်, အဃိန့ၣ် ဘၣ်ဆၣ်သနာ်က့ သးဟးဂီၤန့ၣ် ဒီပုၢ်ဝဲၢ် ကစၢ်ယွၤန့ၣ် အဲၣ်ပှၤတၢ်ဒဲးဘးဖိ, ကစၢ်ယ့ၣ်ၡူးခရံာ်န့ၣ် ဟဲလၢပှၤတၢ်ဒဲးဘးဖိအဂီၢ်လီၤ. မ်နသုတကၢနဖီၣ်ဃုဒံးအတၢ်ဒဲးဘးတခါန့ၣ် တုၤလၢနသံကုတဂ့ၤ. မ့မ့ၢ်တခီန့ၣ် ပကပီၢ်ယၢ်လီၤက့ၤပသး, ပီၢ်ယၢ်လီၤက့ၤသး ကစၢ်ယွၤတူၢ်လိာ်ပှၤလၢအပီၢ်ယၢ်လီၤက့ၤသးလီၤ. နမ့ၢ်ပီၢ်ယၢ်လီၤက့ၤသးမးလီၤ နတအဲၣ်ဒိးမၤတၢ်အၢဘၣ်. နမ့ၢ်တပီၢ်ယၢ်လီၤက့ၤသးဘၣ်န့ၣ် နအဲၣ်ဒိး, နမ့ၢ်တပီၢ်ယၢ်သး နတအဲၣ်ဒိးဘူးဒီးနကစၢ်ယွၤဘၣ်. နအဲၣ်ဒိးဘူးလၢပလီပူၤလီၤ. နအဲၣ်ဒိးဘူးလၢတၢ်ကလုာ်ကလိၤပူၤလီၤ. နအဲၣ်ဒိးဘူးလၢဝဲဒၣ်မုၣ်ကီၤလံၢ်အတၢ်ဖံးတၢ်မၤလီၤ. နမ့ၢ်ပီၢ်ယၢ်လီၤက့ၤသးလီၤန့ၣ် ပက surrender လၢကစၢ်ယွၤမဲာ်ညါ, ပပီၢ်ယၢ်လီၤလၢယစု လၢယဂံၢ်ယဘါ ယမၤန့ၢ်ဘၣ်ကစၢ်ယွၤ သူယၤ ဘှီယၤ, ယဟ့ၣ်လီၤယဂံၢ်ယဘါ ယဟ့ၣ်လီၤယတၢ်ဆိကမိၣ် ယဟ့ၣ်လီၤယဂံၢ်ယဘါ ယဟ့ၣ်လီၤတၢ်ဆၢကတီၢ်လၢနၤလံ. တုၤလၢနပီၢ်ယၢ်လီၤက့ၤသး န give up က့ၤခဲလၢာ်လီၤ. ဝံၤလီၤနပျးထီၣ်ကစၢ်ယ့ၣ်ၡူးခရံာ်လီၤ. နဃုဒိကနၣ်ကစၢ်ယွၤကလုၢ်ကထါ, နဃုဖးကစၢ်ယွၤကလုၢ်ကထါ, နဃုပျူၢ်ပျံၤလီၤနတၢ်အိၣ်မူလီၤ. နသးန့ၣ် နဆၢတဲာ်လီၤနတၢ်အိၣ်မူလၢ ယတအီလၢၤဘၣ်လီၤ, ယတမၤလၢၤဘၣ်လီၤ. အဝဲန့ၣ်တၢ်ပီၢ်ယၢ်, အဃိန့ၣ် ဘၣ်ဆၣ်သနာ်က့ နမ့ၢ်ပီၢ်ယၢ်န့ၣ် ကစၢ်ယွၤအကလုၢ်ကထါတဲလဲၣ် လံာ်ရိမ့ၤအဆၢဒိၣ် 11 အဆၢဖိ 23 န့ၣ်, ဒီးအဝဲသ့ၣ်မ့ၢ်တအိၣ်တဆိးဘၣ်လၢ တၢ်တနာ်ဘၣ်အပူၤဒီး တဲဝဲ တၢ်ကထီၣ်ထီက့ၤအီၤစ့ၢ်ကီးလီၤ. တၢ်ကထီထီၣ်က့ၤအီၤစ့ၢ်ကီးလီၤ. အၤမ့ၣ်, အဝဲန့ၣ် great. တဲဝဲနမ့ၢ်တအိၣ်တနာ်ဘၣ်လၢတၢ်စူၢ်တနာ်ဘၣ်အပူၤလီၤ, တၢ်ကထီထီၣ်က့ၤနၤစ့ၢ်ကီးလီၤ. တၢ်ကစဲးထီၣ်နၤ, ကစၢ်ယွၤကစဲးထီၣ်က့ၤနၤ. အဂ့ၢ်ဒ်အံၤ, ယွၤထီထီၣ်က့ၤနၤသ့လီၤ. Wow! အဂ့ၢ်ဒ်အံၤ, ယွၤထီထီၣ်က့ၤနၤသ့လီၤ. ယွၤထီထီၣ်က့ၤစီၤပီလူးအတၢ်အိၣ်မူသ့, လဲၤဟံးန့ၢ်လဲၤမးတဘ့ၣ်ဒီး ကဆိကမိၣ်ကမၤသံပှၤခရံာ်ဖိလီၤဒီးဝဲ, ယွၤထီထီၣ်က့ၤ, ယွၤဘှီက့ၤတၢ်အိၣ်မူလၢဒၤမစံးကျဲန့ၣ်ပျး, ယၤန့ၣ် တၢ်အိၣ်မူဆီတလဲပျး ဘျီန့ၣ် အခဲအံၤန့ၣ် တၢ်ကထီထီၣ်က့ၤအီၤစ့ၢ်ကီး အဂ့ၢ်ဒ်အံၤ, ယွၤကထီထီၣ်က့ၤအီၤသ့လီၤ. အဃိန့ၣ် ပတၢ်အိၣ်မူ ပမ့ၢ်လီၤဃံၢ်လီၤဃိးထဲလဲၣ်ဘၣ်ဆၣ်သနာ်က့န့ၣ်, ပမ့ၢ်ပီၢ်ယၢ်လီၤက့ၤသး, ပမ့ၢ်ဟဲက့ၤလၢကစၢ်ယွၤအအိၣ်န့ၣ် ကစၢ်ယွၤကတဲဝဲဒၣ်, ကစၢ်ယွၤနစုကၢ်ခီၣ်ကၢ်လၢ ယစုကၢ်ခီၣ်ကၢ်လၢနီၢ်သးလီၤဃံၤလၢ မုၣ်ကီၤလံၢ်တၢ်မၤအၢမၤသီ ယွၤကထီထီၣ်က့ၤန့ၢ်နစုနခီၣ်လၢအသီ နသးလၢအသီ, တၢ်ဆိကမိၣ်လၢအသီ, တၢ်သ့ၣ်ညါလၢအသီ, တၢ်ပာ်သူၣ်ပာ်သးလၢအသီ, တၢ်အိၣ်မူလၢအသီ, ဘျီနကတဲဝဲဒၣ်ပှၤတဂၤမ့ၢ်အိၣ်လၢခရံာ်ပူၤ တၢ်တ့အသီလီၤ. အဝဲန့ၣ် ယွၤကထီထီၣ်က့ၤနတၢ်အိၣ်မူလၢ ယွၤကဟ့ၣ်နၤသးလၢအသီတဖျၢၣ်. အၤမ့ၣ်. အဝဲန့ၣ် by grace. အဃိန့ၣ် ကစၢ်ယ့ၣ်ၡူးခရံာ်ဟဲပှၤတနီၤနီၤန့ၣ် တမ့ၢ်ဒ်န့ၣ်မး အဝဲမၤဝဲတုၤလၢအကျဲကတၢၢ်လီၤ. ဒီးမ်သုတမၤသးဒ်န့ၣ်တဂ့ၤ. မ့မ့ၢ်လၢအဆၢဖိ 24 န့ၣ်, အဂ့ၢ်ဒ်အံၤ, တၢ်မ့ၢ်ပဲာ်တဲာ်ကွံာ်နၤ လၢသ့ၣ်စးယံၤအမံၤလိၤ, ဒီးထီထီၣ်နၤလၢသ့ၣ်စးယံၤဂ့ၤန့ၣ်ဒီး, ကထီထီၣ်က့ၤအဒ့အဖီနီၢ်နီၢ်တဖၣ် လၢအထံးဒၣ်ဝဲအလိၤ အါန့ၢ်အန့ၣ်တက့ၢ်, တမ့ၢ်ဘၣ်ဧါ. ဟၤလ့လူယၤ. ကစၢ်ယွၤန့ၣ် အတၢ်သးကညီၤအိၣ်ဒီးပှၤထဲလဲၣ်ဒီပုၢ်ဝဲၢ်. ပမ့ၢ်ဘၣ်ကွၢ်န့ၣ် ပတကြၢးတဘၣ်နီတဂၤဘၣ်, ပတဂ့ၤတဝါနီတဂၤဘၣ်. ခီဖျိလၢကစၢ်ယွၤအတၢ်သးကညီၤအဃိဒီး ပပီၢ်ယၢ်လီၤက့ၤသးအဃိဒီး ကစၢ်ယွၤတူၢ်လိာ်က့ၤပှၤဒီး ကစၢ်ယွၤဒုးမၤပှၤတၢ်မၤ, ကစၢ်ယွၤထီထီၣ်က့ၤဝဲ ပတၢ်အိၣ်မူလၢအတဂ့ၤတဝါဘၣ်သ့ၣ်တဖၣ်န့ၣ် ကစၢ်ယွၤ ဆီတလဲပသူၣ်ပသး, ကစၢ်ယွၤမၤဘၣ်လီၢ်ဘၣ်စးဝဲသ့လီၤ. အဃိန့ၣ် လိၣ်လၢပကဟဲက့ၤလၢအအိၣ်လီၤ. လိၣ်လၢပကဃုထၢကျဲတဘိလၢဟးထီၣ်ကွံာ်လၢတၢ်အၢ တၢ်ဆိၣ်ဂ့ၤကျဲလီၤ. ပကဃုထၢက့ၤတၢ်ဆိၣ်ဂ့ၤ, ပကပာ်ပျၢ်, ပကမၤ, ပကဆၢတဲာ်လီၤသးလၢယကပျၢ်ဂ့ၤ, ယကမၤယပၢ်ကစၢ်ယွၤတၢ်မၤလီၤ. ယတမၤယပၢ်မုၣ်ကီၤလံၢ်တၢ်မၤလၢၤဘၣ်. ပကဘၣ်ဆၢတဲာ်လီၤသးတၢ်တထံၣ်လီၤ. ပမ့ၢ်ဆၢတဲာ်လီၤသးလၢ အစးထီၣ်မုၢ်နံၤညါန့ၣ် ယပီၢ်ယၢ်လီၤက့ၤသး, ယကပျၢ်ကစၢ်ယ့ၣ်ၡူးခရံာ်ခံလီၤန့ၣ်, ဟၤလ့လူယၤ, ကစၢ်ယွၤကမၤဘၣ်လီၢ်ဘၣ်စးနတၢ်အိၣ်မူခဲလၢာ်လီၤ. အၤမ့ၣ်. ကစၢ်ယွၤအဘျုးအဖှိၣ်အိၣ်လၢနဖီခိၣ်ကိးမုၢ်နံၤလီၤ. နအၢဖျဲၣ်အၢအၢ နကၠီမနုၤ နမၤတၢ်ဒဲးဘးနံၣ်လါတုၤလၢနမ့ၢ်တသံဒံးဘၣ်န့ၣ် ခီဖျိလၢကစၢ်ယွၤအဘျုးအဖှိၣ်အိၣ်လၢနဖီခိၣ်လီၤ. ကစၢ်ယွၤခိးနၤ, ခိးနၤအဆၢကတီၢ်ခါန့ၣ် မၤကိၢ်နနၣ်ရံၣ်ဟဲက့ၤ, ခိးတုၤလၢနမုၢ်လီၤနုာ်တဂ့ၤ. အဃိန့ၣ် ပထံၣ်ဘၣ်လၢ လံာ်ယိၤဟၣ်ဆၢဒိၣ် 15 န့ၣ် အဒ့, စပံးမုၢ်အဒ့အဖီလၢတသၣ်ထီၣ်ဘၣ်သ့ၣ်တဖၣ် တသၣ်ထီၣ်လၢအဂ့ၤဘၣ်သ့ၣ် တၢ်ပဲာ်တဲာ်ကွံာ်လီၤ, တၢ်စိာ်ကွံာ်လီၤလၢမ့ၣ်အူပူၤတဲဝဲ, ဘၣ်ထီၣ်ဝဲလၢမ့ၣ်အူပူၤ. မ်သုတမၤသးဒ်န့ၣ်တဂ့ၤ ဒီပုၢ်ဝဲၢ်, မ်နကမ့ၢ်ကစၢ်ယွၤအဖိမုၣ်ဖိခွါလၢအဟဲက့ၤဆူကစၢ်ယွၤအအိၣ်ဒီးမၤဂ့ၤနပၢ်ကစၢ်ယွၤတၢ်မၤ, မၤဂ့ၤနပၢ်တၢ်ဘၣ်သး လၢတၢ်သ့တၢ်လၢ်လၢကစၢ်ယွၤဟ့ၣ်လီၤနၤသ့ၣ်တဖၣ်, မ်နကမၤဂ့ၤနပၢ်ပၢ်တၢ်မၤ, နပၢ်ကစၢ်ယွၤ, မ်နသုတမၤပပၢ်မုၣ်ကီၤလံၢ်တၢ်မၤလၢၤတဂ့ၤနီၤ. အဃိန့ၣ် ကစၢ်ယွၤအဲၣ်နၤ, ကစၢ်ယွၤ, အဃိန့ၣ် ကစၢ်ယွၤဘၣ်သးလၢ ပတၢ်အိၣ်မူဂ့ၤလဲလိာ် ပကဘၣ်လဲလိာ်ပက့ၢ်ပဂီၤ, မ်သုတအိၣ်ဒီးပှၤအံၤတဃၣ်ဖိက့ၢ်ဂီၤတဂ့ၤနီၤ. အဃိန့ၣ် လၢတနံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢတၢ်ဘျုးတၢ်ဖှိၣ်အတၢ်ဟ့ၣ်သ့ၣ်တဖၣ်, လၢကစၢ်ယွၤဟ့ၣ်လီၤနၤတၢ်ဘျုးတၢ်ဖှိၣ်အတၢ်ဟ့ၣ်မနုၤလဲၣ်. မ့မ့ၢ်ပှၤကွၢ်တၢ်န့ၣ်ကွၢ်, မ့မ့ၢ်ပှၤဟ့ၣ်သဆၣ်ထီၣ်ပှၤခံန့ၣ်ဟ့ၣ်သဆၣ်, မ့မ့ၢ်ဝံအတၢ်ဟ့ၣ်န့ၣ်မၤ, တၢ်ဟ့ၣ်တဒ်သိးဘၣ်, အဟဲဖျါထီၣ်က့ၤအသၣ်တဒ်သိးဘၣ်, ဘၣ်ဆၣ်သနာ်က့သးပူၤန့ၣ်တမံၤဃီလီၤ. အဃိန့ၣ် မ်နကနၢ်ပၢၢ်, မ်နသုတတဲကမၣ်သးစီဆှံတဂ့ၤနီၤ. အဃိန့ၣ် ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ပဝဲဒၣ်ကိးဒံနီၢ်ဂၤဒဲးလီၤ. ပမ့ၢ်ပီၢ်ယၢ်လီၤက့ၤသးန့ၣ် ကစၢ်ယွၤတူၢ်လိာ်ပတၢ်ပီၢ်ယၢ်ကိးဒံနီၢ်ဂၤဒဲးလီၤ. အဃိန့ၣ် လၢတၢ်အါတစှၤတနံၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု, သုမၤကျၢၤသုမၤဒးသုသးဒီး သုအဲၣ်ဒိးကနၣ်ကစၢ်ယွၤကလုၢ်ကထါ, မ်ကစၢ်ယွၤအတၢ်အဲၣ်တၢ်ကွံ အတၢ်သးကညီၤ အတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုဟံၣ်ဖိဃီဖိကိးဒံနီၢ်ဂၤဒဲးတက့ၢ်. တၢ်ဘျုး ယွၤဆိၣ်ဂ့ၤ. အၤမ့ၣ်.